ကဲ, ဂီၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ. တၢ်တဟါညါအံၤဒီး ပတိၢ်လိာ်တသးကဒီးလံနီၤ. တဟါအံၤန့ၣ် ကတဲသုတၢ်တဲပူအသီတဖျၢၣ်နီၤ. တၢ်တဲတယုၢ်ဒီး ကဘၣ်ဃးဝဲဒၣ်လၢ မိၤဆိအလၢအလီၤမၢ်, မိၤဆိသူမိၤဆိပှီၤမ့ၢ်နီၤ. ဘၣ်ဆၣ်ဒီးတၢ်တဲတယုၢ်ဒီး ယုၢ်န့ၣ်အခိၣ်တီလၢမိၤဆိကၠီၤသွဲ, မိၤဆိကၠီၤသွဲဒီး အပုၢ်ဒ့ခွါဖးဘိၣ်ခိၣ်မ့ၢ်နီၤ. ဒ်လဲၣ်လဲၣ်တမံၤတမံၤဒီး ပတမၤယံာ်မၤနီၢ်လၢၤပသးဘၣ်, ပကလဲၤလၢတၢ်တဲလီၤနီၤ. တၢ်တဲဒၣ်တဘျီန့ၣ် လၢတဝီပှၢ်ပူၤကစၢၢ်ကျါတဖျၢၣ်နၤ, ဟံၣ်ခိၣ်ဒုးအိၣ်တအါတစှၤယဲၢ်ဘၣ်, ဟံၣ်ခိၣ်ကအိၣ်ဝဲဖဲ 10, 10 ဘျဲၣ်, 20 ဖဲန့ၣ်လီၤနီၤ, တအါဒုးတအါဘၣ်. ဒီးတၢ်တဲဒၣ်န့ၣ်နီၤ ဘၣ်လၢတၢ်စူၤခါအဆၢကတီၢ်နီၤ, ဘၣ်တဟါန့ၣ် တၢ်စူၤဝဲဒၣ်ဖးဒိၣ်ညါနီၤ, သူၣ်လီၤလီၤဖျးတဲဒၣ်တၢ်စူၤညါတပြံဘၣ်. ကလံၤအူတပှၢ်တၢၢ်န့ၣ်တုၤလၢနီၤ ဟံၣ်ပူၤပှၤပူၣ်လီၤမ့ၣ်အူဖးဆါသ့ၣ်တဖၣ်န့ၣ် တဲဒၣ် မ့ၣ်အူခံန့ၣ် ဘၣ်လိၣ်လိၣ်ဖျိးမးလၢဟံၣ်ပူၤယဲၢ်လီၤနီၤ. ဖဲန့ၣ်တဘျီန့ၣ်နီၤ ဘၣ်ပၠးလၢမုၢ်ခံမုၢ်နၤအဃိန့ၣ် ပှၤတလဲၤလိာ်သးဟံၣ်လဲၤလိာ်သးဃီ, ပှၤတလဲၤကွၢ်စူၣ်လိာ်သးတတုၤဘၣ်. ဒီးတၢ်တဲဒၣ်န့ၣ်နီၤ လၢတဝီပူၤနၤနီၤ, ပှၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ် ပျံၤတၢ်နၤဧၢ, မ့ၢ်ဂ့ၢ်ဒ်လဲၣ်န့ၣ်နီၤ, ဖဲတဘူးတယံၤဒီးတဝီန့ၣ်နီၤ ဒ့ၣ်သ့ၣ်တဖၣ်န့ၣ် ကိးဝဲတဘ့ၣ်ဒိၣ် တဘ့ၣ်ဒိၣ် တဘ့ၣ်ဒိၣ် တဘ့ၣ်ဒိၣ်နီၤ. တၢ်အဃိန့ၣ်တုၤဒီးနီၤ ပှၤမၤတၢ်အဂုၤအဂၤတဘၣ်ဘၣ်. ဒီးလီမ့ၢ်ဝၢ်ဒံးတထံၣ်ထံၣ်န့ၣ် လီဖျးပၠးတၢ်န့ၣ် တဲဒၣ်နီၤ, ဒီးကွၢ်န့ၣ်တၢ်ကပြုၢ်ထီၣ်ဝဲတထံၣ်ထံၣ်နီၤ ကပီၤမးဝးဝးန့ၣ်န့ၣ်နီၤ, လီၤဂာ်မးလၢဒ့ၣ်သ့ၣ်တဖၣ်အဒၢကလၤန့ၣ်ဒီး တပြံသးဘၣ်တဲဒၣ်. တၢ်မၤန့ၣ် ဖဲဒူပူၤတဝီပူၤန့ၣ်နီၤ ပကတဲဒ်မးမိၤဆိလၢအဒိၣ်အထီ ဒ်တၢ်ကိးပၠးဝဲအမံၤလၢမိၤဆိကၠီၤသွဲဒီးအပုၢ်ဖးဘိၣ်ခိၣ်သ့ၣ်တဖၣ်န့ၣ် လဲၤလၢသံၣ်ပူၤပှၢ်ပူၤနီၤ, ဒီးမိၤဆိလၢအဂုၤအဂၤသ့ၣ်တဖၣ်မ့ၢ်န့ၣ်, အဃိန့ၣ်ဒီး ဒူဖိတဝီဖိသ့ၣ်တဖၣ်န့ၣ် မၤတၢ်တသ့နီတမံၤဘၣ်. ဒီးတၢ်တဲဒၣ်န့ၣ်နီၤ, တဟါဝံၤတဟါ, တဟါဝံၤတဟါဒီး ဘၣ်တနံၤန့ၣ်နီၤ, ဒူဖိတဝီဖိ ဒူခိၣ်တဝီနၢ်သ့ၣ်တဖၣ်န့ၣ် အိၣ်ဖှိၣ်ဒီးတဲသကိးဝဲလီၤ လၢတၢ်ဂ့ၢ်တမံၤန့ၣ်. ဖဲအဝဲသ့ၣ်အိၣ်တကံၢ်အိၣ်သကိးဒီးတဲတကံၢ်တဲသကိးတၢ်ဆၢကတီၢ်န့ၣ်နီၤ, လ့ၣ်ဟဲလီၤဝဲတခိၣ်နီၤ, လ့ၣ်ဟဲဝဲတခိၣ်န့ၣ်နီၤ ကွၢ်သ့ၣ်ကွၢ်လၢစံာ်ပူၤနၤ ပှၤမီလ့ၣ်တဂၤအံၤန့ၣ် ပှၤဖိသၣ်ဒိၣ်ထီၣ်သီပူၤကိးလၢဖးမီလ့ၣ်နီၤ, ဒီးပှၤလၢအဒိးလ့ၣ်တဂၤအံၤန့ၣ် ဖါတံၢ်တဂၤအံၤန့ၣ် လၢညါအိၣ်တဝီဖဲလီၤ, ဒီးကဲဝဲမိၤဆိကၠီၤသွဲအတံၤသကိးအသိၣ်လီၢ်လံၤလီၤမ့ၢ်နီၤ. ပှၤအိၣ်လၢလ့ၣ်ပူၤဖဲအဒိးလ့ၣ်တဂၤန့ၣ်မ့ၢ်နီၤ, တမ့ၢ်အမီလ့ၣ်တဂၤဘၣ်န့ၣ် စံၣ်လီၤလံနီၤ. ကွၢ်ထံၣ်လီၤန့ၣ်နီၤ, တၢ်တဲဒၣ်ဖါတံၢ်တဂၤနီၤ ခိၣ်သၣ်ခံဆူၣ်ထီမးနီၤ, တၢ်ကးဒံးဘၣ်မ့မ့ၢ်လၢအခါဆူၣ်န့ၣ် ဝါထီၣ်ပူၤဘိပူၤဘိလံနီၤ. တၢ်မ့ၢ်တမ့ၢ်လၢသးပှၢ်ထဲန့ၣ်ညါက့ဘၣ်နီၤ, ပှၤကညီအိၣ်ဒီးအဆူၣ်ဝါချ့တနီၤ. စံၣ်လီၤတဘျီန့ၣ်နီၤ, ဘၣ်လၢဒူဖိတဝီဖိသ့ၣ်ဒီးအိၣ်ဖှိၣ်ဒီးတၢၣ်ပီၣ်တဲသကိးက့ၤနီၤ, ဘၣ်ဃးလၢတၢ်ကီတၢ်ခဲကဲထီၣ်သးလၢတဝီပူၤန့ၣ်, အဝဲတုၤတဘျီန့ၣ် ကးဝဲတဝီသးပှၢ်နၤ, ကဲသးပှၢ်, တံၤသကိးလီၢ်လံၤတဂၤအိၣ်ဖျဲၣ်တဲဒၣ်, ပှၤတဲတံၤသကိးလီၢ်လံၤမတၤလဲၣ်နီၤ, ဒီးတံၤသကိးလီၢ်လံၤကၠီၤသွဲ, ကၠီၤသွဲန့ၣ် ဒီးကၠီၤသွဲန့ၣ် ပတဲနၤ ပတၢၣ်ပီၣ်တဲသကိးအဂ့ၢ်တအိၣ်ဘၣ် ခဲခဲအံၤန့ၣ်, တၢ်အဃိန့ၣ်တုၤဒီး နတၢ်လိၣ်တၢ်လဲၤအိၣ်မ့ၢ်မ့ၢ်ဧါ. တၢ်လိၣ်တၢ်လဲၤအဂုၤအဂၤတအိၣ်ဘၣ်တဲဒၣ်, လၢသးဒူသးတဝီနၤ, ဒီးတၢ်စူၤဒီးကအံၤတကးဒံးဘၣ်န့ၣ်, ဒ့ၣ်မုၢ်သ့ၣ်တဖၣ်နီၤ, ဒ့ၣ်မုၢ်လၢကဲဒ့ၣ်ယူၤဒ့ၣ်ပျဲၤန့ၣ် လီၤအီၣ်ဝဲဒၣ်တဲဒၣ် ဖဲမုၢ်မ့ၢ်ဟါလီၤ ဒီးလီဝၢ်ဒံးဆၢကတီၢ်န့ၣ်နီၤ, မ့မ့ၢ်လၢဖိဒံဖိသၣ်သူၣ်က့သးပှၢ်ပိာ်မုၣ်ပိာ်မၢၤဒုးစံၣ်လီၤဟံၣ်ခီၣ်ထံး မၤတဘူၣ်လၢၤဘၣ်တဲ, ပဝဲပိာ်ခွါလၢအဒိၣ်အထီသ့ၣ်တဖၣ်ဒီးတီပျိအခိၣ်အခိၣ်နီၤ, ကၠိဖဲန့ၣ်ဒီးကျိအိၣ် ဒ်သိးတီပျိသ့ၣ်ဘၣ်ဆဲတထံၣ်တံၤလီၤထံၣ်ယါန့ၣ်မ့ၢ်နီၤ, လူၤခါနၤ တန့ၢ်ဘၣ်ဒၣ်တကးဒံးဘၣ်န့ၣ် အဝဲ လူၤအီၣ်ဝဲဒၣ်ဆၣ်ဖိကီၢ်ဖိ, ဆၣ်ဖိကီၢ်ဖိလၢပဘုၣ်ဒၢသ့ၣ်တဖၣ်မ့ၢ်နီၤ, ယံာ်ယံာ်ဒီးဘၣ်ယိၣ်လၢ ကထီၣ်တုၤလၢဟံၣ်ပူၤဃီပူၤဒီးကအီၣ်ဖိပလံၤ, အဃိန့ၣ် သးနီၣ်ဘၣ်က့ၤလၢသးတံၤသကိးလီၢ်လံၤကၠီၤသွဲဒီးသးဟဲလီၤ. မ့ၢ်လဲၤကၠီၤသွဲန့ၣ်နီၤ တၢ်တဲဖဲတၢ်လီၢ်ဝဲန့ၣ်မ့ၢ်နီၤ, ဖဲထံနံၤတဆှီန့ၣ်န့ၣ်, ဖဲကစၢၢ်ခိၣ်ကလိကျါတၢ်လီၢ်ပျီပူၤသံၣ်ပူၤပျီပူၤတီၤဒုး, ပှၤညီလၢမံၤဟူသၣ်ဖျါမးက့လီၤ. ဒီးတၢ်တဲဒၣ်နီၤ, ဒူခိၣ်တဝီနၢ်သူၣ်က့သးပှၢ်ဒီးတဲပၠးဝဲန့ၣ်နီၤ, ကၠီၤသွဲဒုးလဲၤလၢပှၢ်ပူၤဒုးထီၣ်ဘးလၢအနွံနွံလံဖိဒိၣ်နီၤ, ဒီးတဟဲက့ၤယဲၢ်ဘၣ် ဒီးတၢ်စူၤဒီးတၢ်အုၣ်မ့ၢ် လဲၤဖဲလဲၣ်က့ၤဖဲလဲၣ်ပတီၤတဘၣ်ဘၣ်နီၤ. အဃိန့ၣ် ပအိၣ်ဖှိၣ်တဲသကိးဒီး မ့ၢ်ပကမၢပှၤဖိဒံဖိသၣ်လဲၤကွၢ်ဃုာ်ဒီး လဲၤဖဲလဲၣ်ဖဲလဲၣ်လီၤဒီး ပမၢပလဲၤတဘူၣ်တဘၣ်အံၤဘၣ်. ဖဲန့ၣ်န့ၣ်နီၤ, ဖါတံၢ်တဂၤဃီလၢဟဲဒိးဝဲလံတဂၤန့ၣ်နီၤ, မ့မ့ၢ်ယါဒုး တဲဒၣ်သးကအိၣ်ခိးဖဲသုသဝီဖဲနီၣ်တသီခံသီ, တၢ်လီၤတိၢ်လီၤဆီမ့ၢ်တအိၣ်ဘၣ်ဒုးဒီး သးကဘၣ်က့ၤလီၤနီၤ. နာ်က့တမံၤတမံၤအီၤဒုး တၢ်တဝီဒုးလိၣ်ဘၣ်နီၢ်ကီၢ်ကၠီၤသွဲလီၤနီၤ. အဃိန့ၣ် ကတဲန့ၢ်သုလၢကၠီၤသွဲအဂ့ၢ်တက့ၢ်နီၤ. တၢ်တဲလၢကၠီၤသွဲ, ကၠီၤသွဲဒီးအပုၢ်ဖးဘိၣ်ခိၣ်န့ၣ်နီၤ တၢ်ပှၤလၢပျၢၤနီၤ တံၤခိၣ်နီၤ ပတဲဒ်မး အပိၢ်ဟဲဒ်သိးလၢပှၤတဲယိၤလၢပျၢၤတံၤခိၣ်မးနီၤ, တံၤခိၣ်ပာ်တ့ၢ်ဝဲအဖီခိၣ်နီၤ ဖးဘိၣ်ခိၣ်တဂၤန့ၣ် ပာ်ဝဲခိၣ်ဆူၣ်ပာ်ထီနီၤ တံၤဝဲအခီၣ်ထံးပျီလဲၤယါန့ၣ်မးနီၤ. မ့ၢ်လၢကၠီၤသွဲအီၤဒုးပာ်ထီခိၣ်ဆူၣ်ယါန့ၣ်လီၤ. တၢ်တဲဒၣ်လၢကၠီၤသွဲအီၤဒ်န့ၣ်နီၤ, တၢ်တဲဒၣ်အပၢ်န့ၣ် မိၤဆိဖးဒိၣ်ဒီးတဂၤက့နီၤ ပှၤကိးလၢကၠီၤသွဲအပၢ်န့ၣ်, အဝဲလဲၤလၢပှၢ်ပူၤဒီးလီၤမၢ်က့ၤဝဲဒၣ်လၢ ပှၢ်ဒိၣ်ပှၢ်ယိာ်, ပှၢ်လၢ ပတဲဒ်မးလၢတၢ်ဒူတၢ်ကိးအပှၢ်, ပှၢ်လၢပှၤလဲၤဒီးပှၤတဟဲက့ၤလၢၤဘၣ်န့ၣ် လီၤမၢ်ဝဲန့ၣ် မ့ၢ်အသံဧါ, မ့ၢ်အအိၣ်ဖဲန့ၣ်ဧါ, မ့ၢ်အဟဲက့ၤတဘၣ်ဘၣ် တၢ်ဝၢ်ဖျိးဒီးတဲတဘၣ်ဘၣ်နီၤ. အဃိန့ၣ် ကၠီၤသွဲအပၢ်န့ၣ်နီၤ လၢညါကစ့ၢ်ကီးမံတဖျၢၣ်လီၤနီၤ ဖဲဃုခးအီၣ်တၢ်လၢညါန့ၣ်, တၢ်မ့ၢ်လီၤမၢ်ဒုးလီၤမၢ်ဝဲဖးယံာ်လံနီၤ. တၢ်တဲဒၣ်လၢတဘျီန့ၣ်န့ၣ်နီၤ ဒူခိၣ်တဝီနၢ်ဒီးသူၣ်က့သးပှၢ်ဒီး ဖါတံၢ်လၢဟဲထီၣ်ဃုကၠီၤသွဲနီၤ ကၠီၤသွဲသကိးလီၢ်လံၤဂၤန့ၣ်နီၤ, တုၤလၢမုၢ်ဘၣ်တဘျီန့ၣ်နီၤ ကနၣ်ထံၣ်တၢ်လၢတဝီပူၤလီၤနီၤ. ကနၣ်ထံၣ်တၢ် တုၤမုၢ်ဟါလီၤတၢ်စူၤလီၤဒီး လီဝါဒံးလီဖျါတၢ်, နကွၢ်န့ၣ် တဝီကပိာ်ကပၤန့ၣ် ကလံၤအူညါန့ၣ်နီၤ မ့ၣ်အူဖးဆါလီၤပံၤလၢကၠီ, နမ့ၢ်ထံၣ်တၢ်န့ၣ် ထံၣ်တထံၣ်တထံၣ်ဝဲလီဝါဒံးန့ၣ်, လၢတဝီကပိာ်ကပၤန့ၣ် တၢ်တဲဒၣ်ဒ့ၣ်ဖးဒိၣ်သ့ၣ်တဖၣ်ဒုးကလၤန့ၣ်နီၤ ဖျါမၤလၢအံၤဘ့ၣ်လၢန့ၣ်ဘ့ၣ်နီၤ ပြံဘၣ်တဲဒၣ် တၢ်ကျီၢ်ဖိပနၢ်ဖိဒၣ်လဲာ်န့ၣ်နီၤ, ပျံၤတၢ်ဖုးတၢ်ပၠးန့ၣ်နီၤ, ထွံၣ်သ့ၣ်တဖၣ်လၢဟံၣ်ဖီလာ်န့ၣ်နီၤ ဝံဝဲအမဲာ်န့ၣ်, ဒီးတဲလၢကၠီၤသွဲနၤ ကၠီၤသွဲလၢပှၢ်ပူၤဒီးအပုၢ်န့ၣ်နီၤ, အိၣ်လၢသံၣ်ပူၤပှၢ်ပူၤတၢ်တနၤန့ၣ်, အဝဲသ့ၣ်ဒုးပာ်လီၤသးလၢကဟဲက့ၤလၢဒူဟဲက့ၤလၢတဝီက့နီၤ, မၤသးဒ်သိးမံမီၢ်တၢ်သ့ၣ်တမုာ်အါဘၣ်ဒီးနၢ်ဒီးကိၢ်က့, ဘၣ်တဘၣ်ကၠီၤသွဲန့ၣ်နီၤ တဲန့ၢ်ဝဲအပုၢ်န့ၣ် ဘၣ်တဘၣ်ဒူဖိတဝီဖိသ့ၣ်ဒီး မ့ၢ်လီၤဘၣ်တၢ်ကီတၢ်ခဲ, မ့ၢ်လီၤဘၣ်တၢ်ဘၣ်မိၣ်ဘၣ်မးတမံၤမံၤဧါနီၤ, ပကမံကတၢၢ်တနၤဒီး ပကထိလီၤခိၣ်က့ၤလၢပဒူပတဝီလီၤ တဲဒၣ်. အဝဲသ့ၣ်ဒုးလဲၤဝဲဒုးပှၢ်ဒုးပှၢ်ကတီၢ်ဘူးထီၣ်လၢအပၢ်လီၤမၢ်တ့ၢ်လၢညါအလီၢ်မးနီၤ, အပၢ်တဟဲက့ၤလၢၤဘၣ်. ဖဲန့ၣ်န့ၣ်နီၤ အဝဲသ့ၣ်နၢ်ဟူဝဲဒၣ်တၢ်ကိးနၤဧၢနီၤ, ထိၣ်တဘ့ၣ်ကိးဒုးပြံဘၣ်တဲဒၣ် လီၤဂာ်လၢဒိကိၣ်ထီနၢ်နီၤ, ကိးမးန့ၣ် ကိးမ့ၢ်ကိး ကိးမ့ၢ်ကိးဒီးအဝဲသ့ၣ်လဲၤဝဲနီၤ, လဲၤဝဲဘူးထီၣ်လၢထိၣ်တဘ့ၣ်န့ၣ်ကိးနၤ, ဒီးတုၤတဘျီန့ၣ်နီၤ ကၠီၤသွဲပုၢ်ဖးဘိၣ်ခိၣ်န့ၣ် တဲန့ၢ်ဝဲကၠီၤန့ၣ်, ကၠီၤနကွၢ်ဝဲဒံး, ဒိကိၣ်ဘ့ၣ်ဒုးပြံဘၣ်, မ့ၢ်ဒီးပုၢ်, တမၤယါလီၤ ဒိကိၣ်ထဲအံၤဒုးမ့ၢ်လၢဒိကိၣ်လၢပှၤအီၣ်ဘၣ် ကဘၣ်မ့ၢ် သ့ၣ်ကစၢ်ဝါကစၢ်သ့နီၤ. ကိးတကိး ကိးတကိး ကိးတကိးန့ၣ်, ကၠီၤသွဲဒီးပုၢ်လဲၤတုၤဝဲဖဲသ့ၣ်တခိၣ်န့ၣ်ခီၣ်ထံးလီၤန့ၣ်နီၤ, ဒိကိၣ်တဘ့ၣ်န့ၣ်နီၤ ကွၢ်လီၤဝဲဝဲသ့ၣ်ခံဂၤန့ၣ်နီၤ မဲာ်ချံကရံၣ်ကျိၣ်ကမတိၤန့ၣ် မဲာ်ချံဘီဃးဘီဃး, လီၤန့ၣ် ဒိကိၣ်တဘ့ၣ်န့ၣ် မဲာ်ချံန့ၣ် ကွၢ်လီၤတၢ်လၢသ့ၣ်အခီၣ်ထံးနၤ, ကွၢ်လၢသ့ၣ်ခီၣ်ထံးတဘျီန့ၣ်နီၤ, ကၠီၤသွဲနီၢ်ကစၢ်ဒၣ်ဝဲဒုး အပုၢ်ဒုး ညိၣ်ထီၣ်ကျိဒီးကခးလီၤဝဲဆ့လီၤနီၤ, မ့ၢ်ခးဒုးဘၣ်ဒီးဘၣ်လံ. ကၠီၤသွဲန့ၣ် ဖီၣ်လီၤဝဲအပုၢ်ကျိန့ၣ် ခးတဂ့ၤဒ့, ဘၣ်တဘၣ်ဒိကိၣ်တဘ့ၣ်ဒီး ကပျးဝဲတၢ်တမံၤမံၤအသး, တဘျီန့ၣ်နီၤ အပုၢ်န့ၣ်ကွၢ်ဒီးမ့ၢ်က့ၤ, ဒိကိၣ်တဘ့ၣ်ဒီး အမဲာ်ချံဒီးလိၤမးလၢသ့ၣ်ခီၣ်ထံး, တဘျီန့ၣ်န့ၣ် ကၠီၤသွဲဒီးအပုၢ်န့ၣ်လီၤဝဲလၢသ့ၣ်ခီၣ်ထံးနၤ, ပှၢ်, ကွၢ်ဝဲလီၤဂာ်ဒုး သ့ၣ်ခီၣ်ထံးမးတၢ်လီၢ်ပျီဖဲန့ၣ် တစဲးတမှဲၤမးနီၤ, တၢ်မ့ၢ်အနီၣ်ဒုးထီၣ်ပူၤဘိပူၤဘိန့ၣ် မ့ၢ်ကွၢ်လၢတၢ်ခိၣ်တၢ်ဃၢၤဒုးနီၣ်ထီၣ်အါတကဲး, ဖဲကၠီၤသွဲ လဲၤကွၢ်ဝဲတၢ်လီၢ်တတီၤန့ၣ်နီၤ ပျီလံၤဝဲတတီၤန့ၣ် နီၣ်ဒုးထီၣ်ဒုးတအါဒုးတအါဘၣ်လီၤဂာ်လၢပှၤခူၣ်တၢ်လၢအညါလၢအလီၢ်, ဖဲန့ၣ်ဒီပုၢ်ဝဲၢ်ခံဂၤန့ၣ် လၢမုၢ်ခံးလၢတၢ်နၤနာ်က့နီၤ, ဟံးထီၣ်ဝဲဒီန့ၣ် ကျီကၠူဂီၤဝဲဝၣ်ဖိသ့ၣ်ဖိဖဲန့ၣ်တဘိခံဘိဒီး ခူၣ်ဝဲဒၣ်တၢ်ပူၤဖဲန့ၣ်တဆူန့ၣ်ခံဂၤန့ၣ်, ခူၣ်ဝဲဒၣ်တၢ်ပျီလံၤတတီၤန့ၣ်, ခူၣ်ဒီးခူၣ် ခူၣ်ဒီးခူၣ် ဒ့ခူၣ်ဒိကိၣ်လၢသ့ၣ်ခံတဘ့ၣ်န့ၣ် ကိးဒ့ဒိၣ်ထီၣ်နီၤ, အဝဲသ့ၣ်ဒ့ခူၣ်ဒ့ခွဲးဝဲဒီးဒိကိၣ်လၢသ့ၣ်ခံဘ့ၣ်န့ၣ် ကိးဒ့ဒိၣ်ထီၣ်နီၤ ပှၢ်, က့ၤနၢ်ဘၣ်က့ၢ်လီၤနီၤ, ခူၣ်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 တိလီၤဝဲလၢသ့ၣ်တၤဃးသံတဖျၢၣ်တဲဒၣ် သ့ၣ်တၤတဖျၢၣ်ဒုးတဲဒၣ်ထးဒီဖျၢၣ်နီၤ, ဖဲန့ၣ်ဒီပုၢ်ဝဲၢ်ခံဂၤန့ၣ် ယူထီၣ်ဝဲနၤ, ယူထီၣ်တဘျီန့ၣ်နီၤ ယူဒီးယူ, ယူဒီးယူ, ယူဒီးယူ ဒိကိၣ်လၢတၢ်ဖီခိၣ်ဘ့ၣ်နၤ, ကိးမးန့ၣ်နီၤ ဒိကိၣ်ဘ့ၣ်ဒုးတဲဒၣ်တပြံဘၣ်နီၤ, မ့ၢ်ကဲလၢစုဒုးဘၣ်တကဲပှၢ်သံနီၤ တပြံဘၣ်, ယူဒီးယူ, ယူဒီးယူ, ယူဒီးယူဒီးယူဒီးတုၤလၢတၢ်ပူၤခိၣ်ထီတဘျီန့ၣ်န့ၣ်နီၤ အိးထီၣ်ကွၢ်ဝဲနၤ အိးထီၣ်ကွၢ်တဘျီန့ၣ်နီၤ လၢတၢ်ကပိာ်တၢ်ကပၤဒီးလီဖျါဝဲဒၣ်န့ၣ်နီၤ လီဝၢ်ပၠးဒ်န့ၣ်, ထံၣ်ဝဲတၢ်ဂုၤဂၤဘၣ် တဲဒၣ်ထံၣ်ပသ့ဝဲကျိတခိၣ်ဒုးပြံဘၣ်နီၤ, ကျိဒုးဘၣ်တဘၣ်ဒုးကျိတခိၣ်ဒုး မ့ၢ်မိၤဆိလၢပျၢၤသူဝဲနီၤ, ဒီးတၢ်တဲဒၣ်လၢ တဘျီန့ၣ် ကၠီၤသွဲဒုးဟံးထီၣ်ဝဲကျိတခိၣ်န့ၣ် ကွၢ်ဝဲဒုးဂ့ၤခဲလၢာ်ဒံးလီၤနီၤ, ဒီးအတိၢ်ဒီးအပျီခဲလၢာ်ကၠီပျီ, တၢ်အိၣ်လၢသ့ၣ်တၢ်ပူၤနီၤ, အိၣ်လၢအလီၢ်ဘၣ်ဂ့ၤဘၣ်ဘၣ်အံၤလီၤမ့ၢ်နီၤ. တဘျီန့ၣ် ကၠီၤသွဲနီၢ်ကစၢ်ဒၣ်ဝဲန့ၣ်နီၤ ဟံးထီၣ်ဝဲနီၤ, ဒီးကျိချံပှၤသၣ်အိၣ်ဖဲတၢ်ကိၢ်ဖဲန့ၣ်တနီၤအံၤတဲဒၣ်, ဟံးထီၣ်ဝဲန့ၣ်, တဘျီန့ၣ် ဝံထီၣ်ဆှၢထီၣ်တဘျီန့ၣ်နီၤ ဒိၣ်ကိၢ်တဘ့ၣ်န့ၣ် ထိလီၤခိၣ်ဒီးယူၤဝဲသုဘၣ်န့ၣ်လီၤ. တဘျီန့ၣ် ကၠီၤသွဲန့ၣ် ဟဲက့ၤဝဲဒၣ်နီၤ ဝံဝဲဒၣ်ကျိခံခိၣ်ဒီးအပုၢ်န့ၣ်တခိၣ်မ့ၢ်နီၤ, တုၤလၢသ့ၣ်ခံလၢဒဲဖိကၠီၤလၢဝဲသ့ၣ်တ့ထီၣ်အိၣ်ဝဲအလီၢ်မ့ၢ်နီၤ, ဒီးမံအိၣ်ဘှံးမံအိၣ်သါဝဲနီၤ, တုၤလၢဂီၤခီတဘျီန့ၣ် ထိလီၤခိၣ်ဒီးမၤခီၣ်ချ့မးတဲဒၣ်, ဒီးဟဲက့ၤဝဲဒၣ်လၢအဒူသဝီလီၤနီၤ. ဒီးကၠိဖဲဖဲန့ၣ်န့ၣ်နီၤ သုးသံၣ်လၢပကတဲဒ်မးလၢကဂၢၤထံကဂၢၤကီၢ် တကးဒံးဘၣ် ပှၤတအိၣ်ဒံးဘၣ် ခံမံၤတမံၤန့ၣ် ကၠိဖဲန့ၣ်န့ၣ် ပှၤတထိၣ်ဝဲဒၣ်ထံအဆၢကီၢ်အဆၢအၢ တၢ်တက့ၢ်န့ၣ်ယိၤ တၢ်တက့ၢ်န့ၣ်ပှၤကညီ တၢ်တက့ၢ်န့ၣ်တလၢၤ ကၠိန့ၣ်တအိၣ်ဒံးဘၣ်မ့ၢ်နီၤ. အဃိန့ၣ် တၢ်တဲဒၣ်လၢအဝဲသ့ၣ်ဒီးအိၣ်တကိးဆိတကိးယါန့ၣ်ဒီး တမ့ၢ်လဲၤတုၤက့ၤတုၤလၢယံာ်ယဲၢ်ဘၣ် ဃိဃာ်အီၤန့ၣ် အဝဲသ့ၣ်က့ၤလီၤတုၤလၢမုၢ်ဟါကတီၢ်လီၤန့ၣ်နီၤ, တုၤလီၤလၢအဒူကျီလၢအတဝီနၤ. ဖဲန့ၣ်န့ၣ်နီၤ ကနၣ်ဝဲဒူသဝီတၢ်လီၤဆီဒၣ်လဲာ်နီၤ, ဒူဖိတဝီဖိသ့ၣ်တဖၣ်န့ၣ်နီၤ ထုးထီၣ်က့ၤဃီလၢာ်ကၠီ, ခံမံၤတမံၤန့ၣ်နီၤ ဖိဒံဖိသၣ်သ့ၣ်တဖၣ်န့ၣ်နီၤ တဂဲၤလိာ်ကွဲလၢၤဘၣ် မုၢ်ဟါမးတဂ့ၤဒံးဘၣ်နီၤ. ဖဲဝဲသ့ၣ်အိၣ်ဆိးလၢညါဒီး ဖိသၣ်ဒီးဂဲၤလိာ်ကွဲတုၤလၢမုၢ်နၤတကးဘၣ် လါကပီၤနာ်က့န့ၣ် စံၣ်လိာ်ကွဲလီၤ. အဝဲသ့ၣ်ဟဲက့ၤလီၤက့ၤလီၤတုၤလၢအဟံၣ်ဃီတဘျီန့ၣ်နီၤ ပာ်လီၤဝဲဒၣ် ထိၣ်ဂံၤဆီမံၤလၢခးန့ၢ်ဝဲနၤဧၢနီၤ, ကထုးထီၣ်ဝဲတဘ့ၣ်တဘ့ၣ်နီၤ, ဒီးတၢ်ဖိညီမ့ၢ်တၢ်အုၣ်ဂၤနီၤ ပာ်လီၤဝဲပှဲၤဝဲအဖၣ်ကပူၤနၤ, ဒီးအပုၢ်န့ၣ် တဲန့ၢ်ဝဲအကၠီန့ၣ် ကၠီဧၢနီၤ, နတၢ်လိၣ်နတၢ်လဲၤမ့ၢ်အိၣ်ဒီးလဲၤဟီနီၤ, အကၠီဒုဒီးမၤသးကီၣ်ကးလၢကလဲၤဟးတဝီသးပှၢ်, သးဝဲဒီးသးကကျဲၤဆိတၢ်ဖိတၢ်လံၤစ့ၢ်နီၤ, သးကထဲပာ်ဆူၣ်ဒံး သးကဃိပာ်အီၤ ဒီးသးကဖီနၤနီၤ, နဲက့ၤအီၣ်မ့ၤက တဘျီန့ၣ် အကၠီန့ၣ်န့ၣ်နီၤ ပာ်လီၤဝဲထၢၣ်အကျိမီၤခဲလၢာ်ဒီး ထိလီၤခိၣ်လဲၤဝဲလၢတဝီသးပှၢ်ဟံၣ်လီၤ. အၢ တဝီသးပှၢ်, အၢ သးပှၢ်, တဘျီန့ၣ် တၢ်တဲဒၣ်လၢတဝီသးပှၢ်န့ၣ် ပှၤ ဆဲးထီၣ်မးနၢ်အံၤလီၤနီၤ. ပှၤကလုၢ်အလီၤဂာ်လၢကၠီၤသွဲဟီလဲၣ်, ပလီၤကွၢ်လီၤတဘျီန့ၣ် ဖိဒိၣ်ကၠီၤသွဲ ခဲကဲမၤမ့ၢ်ချ့ ဟဲထီၣ်လံ, အၢ ကီၣ်ကးနဂ့ၢ်ခဲကဲအံၤဒီး ယဲနခွါတကိးလီၢ်လံၤတဂၤယါနီၤ, နဒ်ဘၣ်ဘၣ်နအိၣ်မူကထီနၤ ကီၣ်ကးနဂ့ၢ်ဒီးနကစၢ်ပၢၢ်ထီၣ်ညီ, အိၣ်ယါ သးဟဲလၢနအိၣ်သးတၢ်လိၣ်တၢ်လဲၤအိၣ်တကဲးနၤ လဲၤလၢသံၣ်ပူၤပှၢ်ပူၤတစူၤညါအံၤဒီး ဆိကမိၣ်ကလဲၤအိၣ်မးဖးယံၤနီၤ ကဃုခးအီၣ်တၢ်မံၤလၢ်လၢအဒိၣ်အဒိၣ်ဒီး မၤဝဲ တၢ်သူၣ်တဒံနီတဖျၢၣ်ခံဖျၢၣ် ဘီၣ်သူၣ်တဒံဧါဒီး တၢ်ဘၣ်သးတမုာ်ဒိၣ်ဒိၣ်ဘၣ်ဒီး နူၤခိၣ်ဒီးနၢ်ခိၣ်ဒိၣ်မး ဟဲက့ၤလၢတဝီပူၤဒီးကွၢ် တၢ်လီၤတိၢ်လီၤဆီတၢ်မးဒီးဟဲကးဝဲနၤ. ဖဲန့ၣ်သဝီသးပှၢ်န့ၣ်နီၤ တဲပျးဝဲကၠီၤသွဲတၢ်ဂ့ၢ်တၢ်ကျိၤခဲလၢာ်ဒီး ကၠီၤသွဲတကိးလီၢ်လံၤအီၤန့ၣ်နီၤ ဟၢဒိၣ်ဖုဘှၢ်နီၤ. တဘျီန့ၣ်န့ၣ် ဒိၣ်ဖုဘှၢ်န့ၣ်တဲပျးဝဲဒၣ် ကၠီၤသွဲတၢ်ဂ့ၢ်တၢ်ကျိၤလီၢ်လံၤခဲလၢာ်န့ၣ် တၢ်ဂ့ၢ်တၢ်ကျိၤခဲလၢာ်န့ၣ် ဘျီကၠီၤသွဲဒုးကနၣ်ထံတၢ်ဃဲဃဲနီၤ ပှၤအီၣ်ဒီးမီၤကျိယံၤနီၤ. မ့ၢ်တၢ်ဂ့ၢ်တခါအံၤဒုး သးယၤတဘၣ်အံၤဘၣ်. မ့မ့ၢ်သးလဲၤထီၣ်လၢပှၢ်ပူၤ သံၣ်ပူၤပှၢ်ပူၤလၢဘူးလၢတၢ်ဒူတၢ်ကိးပှၢ်တပၤန့ၣ်မ့ၢ်နီၤ, တၢ်နုာ်ဒုးသးတနုာ်လီၤပှၢ်ပူၤတဝၢ်ဘၣ်. တၢ်လၢတဘူးတယံၤဖဲန့ၣ်န့ၣ် တထံၣ်တသ့တၢ်လီၤတိၢ်လီၤဆီနီတမံၤဘၣ်နီၤ. တၢ်မ့ၢ်အီၤဒုးဒီး မ့မ့ၢ်ယၤန့ၣ်ဒုး တဟါအံၤဒုး တၢ်တအိၣ်ဘှံးအိၣ်သါဘၣ်နီၤ, သးကဆှၣ်ကွၢ် ဒူသဝီဃိးတဘျီနီၤ. မ့မ့ၢ်ယၤန့ၣ်လၢမုၢ်ဆ့ၣ်ထီၣ်မး တၢ်မ့ၢ်တလီၤတိၢ်မ့ၢ်တလီၤဆီဒီး ယကလဲၤလၢနဒူနသဝီမး. ဖဲန့ၣ်အတကိးလီၢ်လံၤဂၤန့ၣ်နီၤ, အူလီၤဝဲအခိၣ်ဃဲနီၤ. ဖဲန့ၣ် ကၠီၤသွဲန့ၣ် တဲန့ၢ်သဝီသူၣ်က့သးပှၢ်န့ၣ်, ဒီးနတဲပာ်နဖိနလံၤယၤနီၤ, မုၢ်ဟါလီၤဒုးတဘၣ်ဟးလၢၤတဂ့ၤ. အမ့ၢ်ထံၣ်တၢ်တမံၤမံၤဒုး ကၠီၤသူဧါကၠီၤဝါဒုး တၢ်တယုၢ်ဘၣ် တၢ်ကခးခဲလၢာ်လီၤ. သဝီသးပှၢ်န့ၣ်ဒီး တဘၣ်တဲလၢသးဘၣ်တဲတဂ့ၤ တဲဒၣ်ပှၤစံၣ်လီၤတဘူၣ်လီၤနီတဂၤဘၣ်, မုၢ်မ့ၢ်ဟါမ့ၢ်တုၤဂၢၢ်လံ လီၤကဖျးဝဲဒၣ် ဒီးဒ့ၣ်သ့ၣ်တဖၣ်န့ၣ် ကဟဲလီၤကဒါလီၤ. ဒီးတၢ်တဲဒၣ်ကၠီၤသွဲန့ၣ်နီၤ ဟဲက့ၤတုၤလၢအဟံၣ်ဃီတဘျီနၤ, ဟဲက့ၤလီၤန့ၣ်နီၤ ဆ့ၣ်နီၤ ပိာ်တကိးတဲတကိးဒီးပုၢ်န့ၣ်နီၤ အီၣ်တကိးဝဲမ့ၤဃဲဃဲနီၤ. ဒီးတဲပျးဝဲအပုၢ်လၢတၢ်ဂ့ၢ်တၢ်ကျိၤန့ၣ် တဟါအံၤဒုး ပတမံတအိၣ်ဘှံးဘၣ်အီၤ ပုၢ်ဒ့ဧၢ, ပမ့ၢ်မံဒီးပကမံလၢပတၢ်ဖံးတၢ်မၤမ့ၢ်ရှဲတကဲး. တဘျီန့ၣ်န့ၣ်နီၤ အဝဲသ့ၣ်အီၣ်မ့ၤအီထံဝံၤ မၤကဆှဲကဆှီသးလဲၤဟးဖှံလၢအဃၢဝံၤဒီး ကၠီၤထီၣ်ဝဲကျိတဂၤတခိၣ်နီၤ. ကၠီၤသွဲနီၢ်ကစၢ်ဒၣ်ဝဲဒုး မ့ၢ်လၢကျိလၢအလဲၤထုးထီၣ်ဝဲလၢတၢ်ပူၤတခါန့ၣ်မ့ၢ်နီၤ, တသူဝဲဒံးဘၣ်တဲဒၣ်, မ့ၢ်ဂ့ၢ်ဒ်လဲၣ်န့ၣ်န့ၣ် အဝဲဒၣ်ကဘၣ်သူယၤလဲၣ် ကဘၣ်ခးယၤလဲၣ်ဒီး တမ့ၢ်အတၢ်စ့ဘၣ်အဃိန့ၣ်န့ၣ်ဒုးဒီး အဝဲတသူဝဲဒံးဘၣ်မ့ၢ်နီၤ. ပှၤကညီတနီၤလုၢ်လၢ်လၢန့ၢ်တၢ်တဘျီဃီတသူဘၣ် ပာ်မံဝဲတသီခံသီထီၣ်ဘးလၢ 7 သီ အစိၤမးတသူမ့ၢ်နီၤ. အဃိန့ၣ်ဒုးဒီး ကၠီသွဲန့ၣ် ကၠီဝဲလၢအကစၢ်ကျိလီၢ်လံၤလီၤ. ဒီးအပုၢ်န့ၣ် ဖဲကယုၢ်လီၤခီၣ်ဒီးကဟးဆှၣ်ဒူဆှၣ်တဝီဆၢကတီၢ်ဖဲတဝီခိၣ်ဃၢၤဆၢကတီၢ်န့ၣ် နၢ်ဟူဝဲတၢ်မုၢ်ဘှီၣ်တၢ်ကိးပသူသီၣ်တရံးဘၣ်လၢတဝီပူၤန့ၣ်, ဝဲ မၤစၢၤက့ၤ တၢ်သူအံၤဖိလံ. တဘျီဘျီန့ၣ်န့ၣ်နီၤ ကၠီသွဲဒၣ်အပုၢ်န့ၣ် ထိလီၤခိၣ်လဲၤစံၣ်ဝဲဘူးလၢတၢ်မုၢ်ဘှီၣ်ကိးပသူဝဲန့ၣ်န့ၣ်နီၤ. ဖဲန့ၣ်ဘျီကၠီသွဲလဲၤတုၤဝဲလၢအဟံၣ်ခီၣ်ထံးနၤ ဘၣ်ဘၣ်ယၤ, မုၢ်ဂၤတဂၤကိးပသူဖဲမ့ၢ်ယၤ, မ့ၢ်ဝဲကၠီဒိၣ်တဲဒၣ်. တဘျီန့ၣ် ကၠီသွဲဒၣ်အပုၢ်န့ၣ် ကွၢ်တၢ်ယၢ်ခီယၢ်ခီ, ဟံၣ်တဖျၢၣ်အံၤမ့ၢ်အူတကပီၤဖးဆါတကပီၤဘၣ်. ဒီးလီၤဖျးဘၣ်တၢ်န့ၣ် လၢဒူခိၣ်တဝီဃီန့ၣ် လီၤဝါဒံးဖြးဖြး ဖြးဖြး တၢ်ဘှ့ၣ်တၢ်ဘှီၣ်တၢ်မၤဒၣ်, တကးဒံးဘၣ်ဒူခိၣ်တဝီဃီနီၤ ဟံၣ်ခိၣ်ဟံၣ်ဃၢၤမ့ၢ်နီၤ, တၢ်ကလးထီၣ်ပြူနီၤ, တၢ်တဲတၢ်ဒူဖိတဝီဖိသ့ၣ်တဖၣ်ဒွဲၣ်ဒီးမ့ၣ်အူဖးဆါ ဟဲလဲၤလီၤကိးတဂၤတဂၤ, တဝီသးပှၢ်ဒီး ကၠီသွဲတကိးလီၢ်လံၤဂၤန့ၣ်သ့ၣ်ဒီးကျိတဂၤတကိၢ်ဝဲစံၣ်လီၤက့ၤနီၤ. နၢ်ဟူမုၢ်မုၢ်ဂၤတဂၤကိးမ့ၢ်ယၤ, ဒီးမ့ၢ်ဝဲဖိဒိၣ်ဒီးပျီအိၣ်ပျီ, လဲၤထီၣ်ကွၢ်လၢဟံၣ်ပူၤန့ၣ် တထံၣ်တၢ်နီတမံၤဘၣ်. ဒီးမုၢ်ဂၤတဂၤအံၤဒီး အိၣ်မုၣ်ကမဲဒီးအဖိနီၢ်ဆါလီၤနီၤ, အဖိဒီးအဖိဆံးတကဲးန့ၣ်မ့ၢ်နီၤ, အဝၤသံအီၤန့ၣ် အဝၤသံခါဝဲဒၣ် အဖိဆံးဒံး, အဝၤသံတယံာ်တယံာ်ဘၣ်ဒီးလီၤမၢ်ဝဲန့ၣ် မုၢ်ဂၤတဂၤအံၤဒီး အဖိန့ၣ်လီၤမၢ်ဝဲန့ၣ်, တဘျီန့ၣ် ကၠီသွဲကွၢ်ဝဲဃဲဃဲနီၤ ထီၣ်ဝဲလၢဟံၣ်ပူၤန့ၣ်, ဟးလ့ကွၢ်ဝဲဒၣ်ဆူကိးဒၢန့ၣ် ဒီးလၢတၢ်လီၢ်အိၣ်တ့ၢ်ဝဲဒၣ်သူကဲဘိး သူကဲဘိး သူဃး သူဃးနီၤ ပနၢ်ထံၣ်တၢ်, တၢ်အံၤမ့ၢ်တၢ်မနုၤလဲၣ်နီၤ, တဲတဘၣ်ဘၣ်မ့ၢ်, လီၤဂာ်ဒုးလီၤဂာ်လၢဒ့ၣ်ဖးဒိၣ်မ့ၢ်နီၤ ဒ့ၣ်ယူၤဒ့ၣ်ပျဲၤ တဝီသးပှၢ်ဒီး ကွၢ်ဃဲဃဲ တၢ်တလီၤတိၢ်တၢ်လီၤဆီတအိၣ်က့ၤဘၣ်ဒီး ကၠီသွဲနီၢ်ကစၢ်ဒၣ်ဝဲန့ၣ်နီၤ စံၣ်လီၤဝဲဒီး စံၣ်လီၤဝဲဒီး ပိာ်ထီၣ်ဝဲဒၣ်တၢ်အကျိၤလၢ ဒ့ၣ်အကျိၤဖဲက့ၤလီၤဝဲလၢပှၢ်ကတီၢ်ထံးတကပၤဖဲ တၢ်ယူၤဝဲဒၣ်မုၢ်ဂၤတဂၤန့ၣ်မ့ၢ်နီၤ, ပိာ်ထီၣ်တဘျီန့ၣ်နီၤ အတၢ်န့ၣ်က့ၤခိၣ်က့ၤလီၤလိၤဖဲလဲၣ်နီၤ, ဒ့ၣ်ဒုးကိးဒုးကိးဒီဒူၣ်မ့ၢ်နီၤ, တၢ်မ့ၢ်အီၤဒုးကိးလီၤဆီပူၤဘ့ၣ်ဘ့ၣ် အခိၣ်န့ၣ်က့ၤလီၤဝဲဒၣ်လၢထံကျိဖးဒိၣ်ဒၣ်နီၤ ဒီးက့ၤလီၤမၢ်ဝဲဒၣ်ဖဲန့ၣ်လီၤ. တဘျီန့ၣ် ကၠီသွဲနီၢ်ကစၢ်ဒၣ်ဝဲဒီး အပုၢ်ဖးဘူၣ်ခိၣ် ဒီးတဝီသးပှၢ်သ့ၣ်တဖၣ်ဒီး ကၠီသွဲတကိးလီၢ်လံၤဂၤန့ၣ်မ့ၢ်နီၤ, ကၠီသွဲကိးလၢဒိၣ်ဖုဘှၢ်ဒိၣ်ဖုဘှၢ်န့ၣ် တလဲၤတက့ၤနီတပူၤလၢၤဘၣ်နီၤ, ဆါဝဲဒၣ်ဖဲထံကျိနံၤကပိာ်ကပၤဖဲန့ၣ် ထံၣ်တၢ်လီၤတိၢ်လီၤဆီနီတမံၤလၢၤဘၣ်. ဒီးအဝဲသ့ၣ်ထိလီၤခိၣ်ဒီးမုၢ်နၤယီၤထီၣ်ဒံးအဃိန့ၣ်နီၤ, ဟဲက့ၤဝဲလၢတဂၤကစၢ်ဟံၣ်တကစၢ်ဃီဒီးအိၣ်ဘှံးအိၣ်သါလီၤ. တုၤလၢမုၢ်ဝါထီၣ်တဘျီနၤ တဝီသးပှၢ်န့ၣ်နီၤ, ဂီၤထီၣ်ဂီၤမး, ဟဲကွၢ်ဝဲဒၣ်လၢဖဲမနၤက တၢ်မုၢ်ဘၣ်ကိးပသူဘၣ်န့ၣ်ဟံၣ်န့ၣ်မ့ၢ်နီၤ, အီၤဆီမးနီၤ ဖဲမနၤတထံၣ်ဒီးနီၤ ကကဲထံၣ်မးလၢတၢ်သွံၣ်တၢ်သွ့မ့ၢ်နီၤ, လီၤဖဲဖၣ်ကပူၤခီၣ်ထံးဖဲန့ၣ်န့ၣ်နီၤ တစှၤဘၣ်ဒၣ်, ဒီးဖဲ တၢ်အကျိၤဖဲအထီၣ် မ့ၢ်အယူလီၤတၢ် မ့ၢ်အသွံၣ်လီၤတၢ်နီၤ အကျိၤန့ၣ် သူကဲဘိး သူကဲဘိးန့ၣ် တကျိၤမ့ၢ်နီၤ, ဖဲဟံၣ်ပူၤန့ၣ်န့ၣ် ဒီးဖုတၢ်က့ၣ်မတၤက့ၣ်လီၤပှံၢ်လီၤပီၤယ့လီၤ. တဘျီန့ၣ် တဝီသးပှၢ်န့ၣ် ဘိးဘၣ်သ့ၣ်ညါဒူဖိတဝီဖိသ့ၣ်တဖၣ်န့ၣ်နီၤ, အဝဲဒုးဘၣ်မၤယါလဲၣ်မၤယါလီၤဒုးတဲတဘၣ်ဘၣ်နီၤ, သုမ့ၢ်မံဒီးမံလၢတၢ်ပလီၢ်ပဒီ, ခံမံၤတမံၤန့ၣ် မ့ၢ်သ့ဒီးထီၣ်မံလၢ အဝဲဒၣ်ဟံၣ်လၢကစီၤထီတစဲး မ့တမ့ၢ်လၢကျိၤခိၣ်တစဲး, ကကဘၣ်တဘၣ်တၢ်တခါအံၤမ့ၢ်ထီၣ်ယူလီၤတၢ် ပတဲတဘၣ်ဘၣ်နီၤ, အဝဲဒဘိဝဲသ့ၣ်ညါလီၤဒူဖိတဝီဖိန့ၣ်ကိးဂၤဒဲးနီၤ, ဖဲဒူဖိတဝီဖိသ့ၣ်တဖၣ်ဒီးပျံၤတၢ်က့ၤနီၤ, ဒီးကၠီၤသွဲဒုးဒီးတဲန့ၢ်ဝဲတဝီဖိသ့ၣ်တဖၣ်ဒီး တဘၣ်ကိၢ်တဘၣ်ဂီၤတဂ့ၤနီၤ, တၢ်ကမၤလၢအဂ့ၤကတၢၢ်လီၤ. တၢ်ကၤကွဲးဝဲတဝီဝဲမ့ၢ်ဝံၤမးဒီး တၢ်ကလဲၤလၢတၢ်ဒိၣ်ဖုတဝီမ့ၢ်နီၤ, ဒီးဒိၣ်ဖုန့ၣ်ဒီးနၢ်ပၢၢ်အီၤက့လီၤ. ဒိၣ်ဖုန့ၣ်တဲန့ၢ်ဝဲကၠီၤသွဲန့ၣ်နီၤ, ကဲတကိးဧၢ, အဝဲအံၤဒုး နမ့ၢ်တက့ၤလီၤပိာ်သးခံဘၣ်ဒီးသးက့ၤဒံးဘၣ်မ့ၢ်နီၤ, သးကအိၣ်ခိးနၤလီၤ. တၢ်တဲဘူးလၢမုၢ်ဘူးကဟါလီၤဘျီန့ၣ်နီၤ, ကၠီၤသွဲနီၢ်ကစၢ်ဒၣ်ဝဲန့ၣ် ဟံးန့ၢ်ပာ်အလီၢ်အကျဲဖဲတဝီခိၣ်တဝီဃၢၤ ဒီးအပုၢ်န့ၣ်မ့ၢ်နီၤ, တဂၤတကပၤ, ကၠီၤသွဲဒီးအိၣ်ဝဲဒၣ်ဒီးအဒိၣ်ဖုလီၢ်လံၤတဂၤန့ၣ်, ကၠီၤသွဲပုၢ်ဖးဘိခိၣ်န့ၣ်နီၤ, အိၣ်ဝဲဒၣ်ဒီးတဝီသးပှၢ်နီၤ, အိၣ်ဝဲလၢတဝီခိၣ်တဂၤ တဝီခံတဒူၣ် တဝီခိၣ်တဒူၣ် ဒီးဒူဖိတဝီဖိပိာ်တံၢ်ပိာ်ခွါလၢ ဖီၣ်ကျိဖီၣ်ဝၣ်သ့ထီၣ်တဆၢန့ၣ်ဒုးနီၤ, ကၠီၤသွဲန့ၣ်ပာ်လီၤဝဲအီၤလၢဟံၣ်တဖျၢၣ်န့ၣ်န့ၣ်တဂၤ တဖျၢၣ်တဂၤ, ဘၣ်ဖျၢၣ်ဖျၢၣ်ဒီး ခံဂၤယါန့ၣ်မ့ၢ်နီၤ, တဘျီန့ၣ်န့ၣ် တၢ်တဲဒၣ်လၢနီၤ, ဖဲမုၢ်ဟါလီၤကတီၢ်န့ၣ် ပှၤတူၢ်လီၤလီဖျးမူကိၣ်ကၠိဒီးလံနၤဧၢနီၤ, ပှၤကၠီၤသွဲကွၢ်ဝဲန့ၣ်နီၤ, ပှၤဟဲထီၣ်မးလၢထံကျိတကပၤန့ၣ်မ့ၢ်နီၤ, ဟဲထီၣ်ကျဲလၢန့ၣ်တကပၤန့ၣ် တဲဒၣ်တၢ်ဟဲထီၣ်ဝဲတခါနီၤ, ဒီးပှၤကညီဒီတဂၤနီၤ ဟဲထီၣ်ဝဲနီၤ, တၢ်မ့ၢ်အမဲာ်သၣ်အီၤဒုးဖျါတဂ့ၤဘၣ်မ့ၢ်နီၤ, ကးဆ့ကၤန့ၣ် ပူၤယူၤပာ်ယၤ ဟဲထီၣ်ဝဲဃဲဃဲ ကၠီၤသွဲကွၢ်ဝဲဃဲဃဲနီၤ, ဟဲဒုးဟဲလိၤလၢကၠီၤသွဲအိၣ်တပၤမ့ၢ်နီၤ, ကၠီၤသွဲအီၤဒုးပာ်အပုၢ်လၢဂၤတပၤ ကၠီၤသွဲကွၢ်ဝဲတၢ်တဂၤဟဲထီၣ်နီၤ, ဖဲန့ၣ်အဝဲခိးတွံၢ်ဟဲဒိၣ်ဖုနၤဧၢနီၤ, ထံဧါ ဒိၣ်ဖု, ထံဧါ, ထံဝဲ, ဟဲထီၣ်ဝဲလိၤဖဲန့ၣ်န့ၣ်, ဟဲထီၣ်ဝဲဆၢကတီၢ်န့ၣ်နီၤ ကၠီၤသွဲန့ၣ် ကွၢ်ဝဲ ကွၢ်ဝဲနီၤ, အတၢ်ခံးပၠးလီဝၢ်ပၠးဒံးထံၣ်ထံၣ်နီၤ, ဟဲဂီၤ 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 တဘူးတယံၤလၢၤဘၣ်နီၤ, ကဘၣ်တကၢ်ဝၣ် ကဘၣ်တကွၢ်ကၠိမ့ၢ်ခးဒုးဘၣ်လံ, ကၠီၤသွဲန့ၣ် ပညိၣ်ဝဲကျိလိၤလိၤန့ၣ်နီၤ, တၢ်တဲဒၣ်တၢ်တဂၤန့ၣ်နီၤ, လီၤမၢ်ဝဲဒၣ်လၢ ကၠီၤသွဲအမဲာ်ညါဒ်သိး တၢ်ကသွံလီၤမၢ်ဝဲဒၣ်အသိးန့ၣ်နီၤ, လီၤမၢ်ဝဲဒီးတဂၤန့ၣ်, တကၠိဖိန့ၣ်နီၤ လၢတဝီခံလီၤတကပၤန့ၣ်နီၤ, ကၠီၤသွဲပုၢ်ကျိဧါ တဝီသးပှၢ်ကျိဧါ ပအိၣ်လံတဒၣ်, ပအိၣ်ဝဲဒ်န့ၣ် သီၣ်တပရံဘၣ်နီၤ, ဒူဖိတဝီဖိခိၣ်ကဂၢၢ်မးက့လီၤ. ဖဲန့ၣ်ကၠီၤသွဲဒိၣ်ဖုဂၤန့ၣ်နီၤ သးကလဲၤစံၣ်ဃီဝဲနီၤ, ကၠီၤသွဲဒ်လဲၤတဂ့ၤနီၤ, တဘျီန့ၣ်န့ၣ် ကၠီၤသွဲနီၢ်ကစၢ်ဒၣ်အိၣ်ဖဲန့ၣ်လီၤ. ကနၣ်တၢ်တလီၤတိၢ်တၢ်တလီၤဆီလၢၤဘၣ်နီၤ, အိၣ်ဖးယံၤညါ. တဘျီန့ၣ် ကၠီၤသွဲနီၢ်ကစၢ်ဒၣ်ဝဲန့ၣ်နီၤ ကနၣ်တၢ်တၢ်တလီၤတိၢ်တလီၤဆီနီတမံၤလီၤန့ၣ် ဟဲက့ၤကဒါက့ၤဝဲလၢ ဟဲက့ၤကဒါက့ၤဝဲဒၣ်လၢ ပုၢ်ဒီးတဝီသးပှၢ်အိၣ်တပၤလၢတဝီခံလီၤတပၤန့ၣ်, မၤသးယါလီၤ. ဖးဘိၣ်ခိၣ်ဒုးအုၣ်, တၢ်တဲဒၣ်လၢသွံၣ်လီၤပိာ်အီၤယုၤဝဲဒီးတဂၤန့ၣ်န့ၣ် အခိၣ်ဆူၣ်လၢဘိၣ်ပာ်ညီနုၢ်ဝဲန့ၣ်နီၤ, တၢ်တဲဒၣ်လီၤရၣ်ဝံၤမ့ၢ်နီၤ, လီၤရၣ်ဝံၤတကးဘၣ်နီၤ, လီၤဂာ်လၢလီၤဘှံးလီၤတီၤဘၣ်ဒိဘၣ်ထံးဖးဒိၣ်ညါမ့ၢ်နီၤ, နကွၢ်လၢတဝီသးပှၢ်တဂၤန့ၣ်န့ၣ် မဲာ်ထီၣ်လၢမဲာ်ထီၣ်လါခးတဘှဲလီၤမးက့လီၤ. တဘျီန့ၣ် ကၠီၤသွဲနီၢ်ကစၢ်ဒၣ်ဝဲန့ၣ် ဆဲးဆှုဝဲပုၢ်နၤဧၢ, ဘံၣ်ဘံၣ်စံၣ်စံၣ်ဝဲပုၢ်န့ၣ်, ဒ့ဧၢ ဂဲၤထၢၣ်, ဂဲၤထၢၣ် ဂဲၤထၢၣ် ဂဲၤထၢၣ်, ဒ့ဧၢ ဂဲၤထၢၣ်. ပှၢ်တဘျီန့ၣ် ဖးဘိၣ်ခိၣ်န့ၣ် တဲဒၣ်သီၣ်သီၣ်တသီၣ်သီၣ်နၤဧၢ, နဲၣ်ထီၣ်ဝဲဒၣ်အစုလၢ အကၠီန့ၣ် နဲၣ်ဃီၤဝဲဒၣ်လၢ ပှၢ်ကတီၢ်ထံးန့ၣ်, ဒ့ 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 ဒ့ဖးဒိၣ် ဒ့ ဒ့ ဒ့ယုၢ်ဒ့ပျဲၢ် တဲဒၣ်. တဘျီန့ၣ် ကၠီၤသွဲနီၢ်ကစၢ်ဒၣ်ဝဲန့ၣ်နီၤ ကွၢ်ဝဲဒၣ်လၢန့ၣ်တကပၤန့ၣ်နီၤ, တထံၣ်ဒၣ်နီတမံၤလၢၤဘၣ် တဲဒၣ်နီၤ. တကၠိဖိနၤ တၢ်ပျံၤတဘိတပရံဘၣ် တဲဒၣ်နီၤ. ဟဲဂီၤန့ၣ်နီၤ ဘံထုးမးဝဲဒၣ် ကၠီၤသွဲအဒိၣ်ဖုဘှၢ်န့ၣ် အခီၣ်ဒ့မ့ၢ်နီၤ, ပြီၤ. ကၠီၤသွဲကွၢ်လီၤ ဒ့မုၢ်တဘ့ၣ်အပျံၤဒုးပရံဘၣ်တဖုၣ်ဘၣ်နီၤ. တဘျီန့ၣ် ကၠီၤသွဲနီၢ်ကစၢ်ဒၣ်ထုးထီၣ်ဝဲဒၣ်ဒီန့ၣ် ကျီညါဝဲဒ့တဘ့ၣ်န့ၣ်အပျ့ၤန့ၣ်နီၤ တဲာ်မးထီၣ်. တဘျီန့ၣ်နီၤ ကၠီၤသွဲနီၢ်ကစၢ်ဒၣ်တမၤယံာ်တမၤနီၢ်လၢၤဘၣ်နီၤ ဖုလီၤဖဲ ပှၤအိၣ်ခိးတၢ်လီၢ်န့ၣ်နီၤ လူၤတဖၣ်ဖုဝဲဒ့တဘ့ၣ်န့ၣ်, ဒ့တဘ့ၣ်န့ၣ်တုၤလၢအပျံၤထီၣ်တဲာ်လီၤဒီး ပှၢ်ယူၢ်ကရီက့ၤအပျ့ၤန့ၣ်ယဲနီၤ. နကၠီၤသွဲန့ၣ်ဖျဲၣ်တဖျဲၣ်က့ၤနီၤ တၢ်ပှၤလၢပျၢၤပှၤဘၣ်ဂၤပ့ၢ်ဒီးချ့ယဲ. ကၠီၤသွဲတုၤက့ၤဝဲလၢအခီၣ်ထံးဒီးတဘူးတယံၤန့ၣ်နီၤ ကၠီၤသွဲန့ၣ်ကျိပိာ်မးယဲလီၤတဲဒၣ်. တဘျီန့ၣ်နီၤ ဒ့မုၢ်ဖးဒိၣ်တဘ့ၣ်န့ၣ်မ့ၢ်နီၤ ကၢၢ်ခိၣ်ဒီးကက့ၤစံၣ်က့ၤဝဲနီၤ ကထီဝဲလၢထံကျိတကပၤန့ၣ် တတုၤလၢၤဘၣ်တဲဒၣ်. ကၠီၤသွဲပိာ်ကျိပိာ်ထီၣ်ဝဲန့ၣ်နီၤ ဘၣ်ဝဲထံၣ်လီၤန့ၣ်နီၤ ကိးပသူကိးလီၤတီၤက့ၤအပျုၢ်ဝဲဖဲဒၣ် တပိာ်လၢသ့ၣ်တပိာ်ကျါဖဲန့ၣ်နီၤ ဘၣ်ဝဲဒၣ်ပှၤသူၣ်တကွံဒီးအိၣ်က့ၤ ဘၣ်ဝဲဒၣ်ပှၤသူၣ်ဒၣ်တၢ်မုၢ်တၢ်ဘိတနီၤန့ၣ်မ့ၢ်နီၤ စ့ၢ်သ့ၣ်တဖၣ်လီၤပှီၢ်ဝဲန့ၣ် တၢ်သူၣ်တၢ်သၣ်ထံလူၤဝဲလိာ်ခံဂၤနီၤ လီၤပှီၢ်ဝဲဒၣ်ဖဲန့ၣ်တစှၤဘၣ်နီၤ တၢ်ဘူးဒီးပှၤကျိာ်မ့ၢ်နီၤ ကၠီၤသွဲခးအီၤန့ၣ် တဘျီန့ၣ်န့ၣ်ဘျီန့ၣ်န့ၣ် ဂဲၤပျုၢ်ဂဲၤပျုၢ်ဖဲန့ၣ်ဒီးသံဝဲဒၣ်လီၤ. တဘျီန့ၣ် ကၠီၤသွဲနီၢ်ကစၢ်ဒၣ်ဝဲဒီးဒူဖိတဝီဖိ ဒီးတဝီသးပှၢ်အမါဒုးဟဲဒုးဟီၣ်ဝဲန့ၣ်နီၤ လီၤကၢ်ဒီးလီၤကုၤဒီးမၤတဘၣ်ဘၣ် ကၠီၤသွဲနီၢ်ကစၢ်ဒၣ်ကွၢ်ဝဲန့ၣ် တဘျီန့ၣ် ကၠီၤသွဲကနၣ်က့ၤဝဲန့ၣ်နီၤ တၢ်ခိၣ်တၢ်ဃၢၤ မၤသးဒ်သိး တၢ်ပျီတၢ်ရှဲထီၣ်က့ၤမ့ၢ်နီၤ တၢ်ဝံတၢ်နါတၢ်ဝံတၢ်ကလၤလၢအမၤတံာ်တာ်ဒူသဝီသံလံဘျီန့ၣ် လီၤဂာ်လီၤခုၣ်လီၤကဘၣ်က့ၤနီၤ ထိၣ်ဖိလံၣ်ဖိသ့ၣ်ကိးက့ၤလၢအံၤဘ့ၣ်လၢန့ၣ်ဘ့ၣ် ဒီးဃဲမိၢ်တၢ်သ့ၣ်ပှ့ၤက့ၤဒ်သိးညီနုၢ်န့ၣ် တဘျီန့ၣ်န့ၣ်နီၤ တုၤလၢမုၢ်ဝါထီၣ်တဘျီန့ၣ်နီၤ ပှၤဒွဲၣ်အူဒွဲၣ်ကၠီထီၣ်က့ၤဝဲဒၣ် ဒ့ၣ်ယူးဒ့ၣ်ပျဲၤတဘ့ၣ်န့ၣ်နီၤ ဒီးခံမံၤတမံၤန့ၣ် မ့မ့ၢ်လၢဘၣ်ဃးဝဲဒၣ်လၢ တဝီသးပှၢ်ဒုးအကၠိၣ်ဒုးဒီးပှၤလဲၤခူၣ်လီၤမၤဂ့ၤမၤဝါက့ၤဝဲဒၣ်ဖဲန့ၣ်လီၤ. ကၠီၤသွဲဒီးအပုၢ်ဒီး ဟဲက့ၤလၢအဟံၣ်တဘျီန့ၣ် ဘၣ်ဃးလၢအဒိၣ်ဖုဘှၢ်တကိးလီၢ်လံၤလၢညါန့ၣ် ဟဲက့ၤဝဲလၢအဟံၣ်နီၤ တဲန့ၢ်ဝဲန့ၣ် မ့ၢ်ဘၣ်ဒိၣ် တၢ်ကပျးဝဲနၤ ကျိတခိၣ်နၤ လဲၤထံၣ်လၢသ့ၣ်ပူၤပှၢ်ပူၤလီၤ မ့ၢ်မၤသးယါလဲၣ် တဲတဘၣ်ဘၣ်. ဒီးတဲပျးဝဲတၢ်ဂ့ၢ်တၢ်ကျိၤထံၣ်ဝဲအဂ့ၢ်အကျိၤခီဖျိသးလၢအဒိၣ်ကအိၣ်တဘ့ၣ်န့ၣ်ကိး တုၤလဲၤခူဝဲတုၤလၢအခီၣ်ထံးဒီးခူၣ်ထီၣ်ဝဲထံၣ်လၢတၢ်ပူၤယါန့ၣ်မ့ၢ်နီၤ ထံၣ်ဝဲလၢအိၣ်လၢတၢ်ပူၤယါန့ၣ် ဖဲန့ၣ်ဒိၣ်ဖုဘှၢ်န့ၣ် ကနၣ်ထံၣ်တၢ်ဃဲဃဲ တၢ်သ့ၣ်တရၢဒုးမ့ၢ်တထဲမ့ၢ်တၢ်တနၤဘၣ်ဒုး တမ့ၢ်လၢနကန့ၢ်ဘၣ်. တၢ်သံၣ်ပှၢ်တဘ့ၣ်န့ၣ်လၢနပာ်လၢလီၤမၢ်တဘ့ၣ်န့ၣ် လၢညါတဲမိၤဆိဒိၣ်ထီ တၢ်လီၤဆိၣ်တၢ်လီၤဆီသ့ၣ်အိၣ်အါမး ပှၤလဲၤဟးန့ၣ် တၢ်မ့ၢ်အီၤဒုးဒီး တၢ်ဆိကမိၣ်ဒုးထဲတတၢ်တနၤလၢသ့နီၤ နကဲထီၣ်ပှၤကညီတဂၤလၢအိၣ်ယိအိၣ်တီယဲ ခံမံၤတမံၤဒီး မၤစၢၤဒူမၤစၢၤတဝီတဘျုးဖျၢၣ်လံဒီး စးထီၣ်တခီမ့ၢ်လၢတၢ်သ့ၣ်ညါနၤန့ၣ် အဃ ဃိန့ၣ် တခီမ့ၢ်လၢတၢ်လဲၤပၠီက့ၤ လီၤပၠီက့ၤကျဲလၢဒူသဝီလၢဖျၢၣ်ဒီးနီၤ, တၢ်ကိးကးစၢၤဝဲပှၤဒူဖိသဝီဖိလၢန့ၣ်က့ၤ နဂ့ၢ်နကျိၤက့ၤနီၤ, ခံမံၤတမံၤဒီးနီၤ ဒိၣ်ဖုဘှၢ်တဂၤအီၤဒုးလၢညါကအိၣ်သဝီတဖျၢၣ်ဃီဖဲကၠီၤသွဲလီၤမးနီၤ, တမံၤတမံၤန့ၣ် တၢ်ကခးလိဝဲထံၣ်က့ၤထံၣ် ဒီးဒ်လဲၣ်လဲၣ်တၢ်ကစးထီၣ်သူမးနီၤ, တၢ်သူမ့ၢ်မုာ်မ့ၢ်တမုာ်ဘၣ်ဒုဒီး တၢ်ကပာ်တၢ်သ့ၣ်နီၣ်က့ၤလီၤ, ခံမံၤတမံၤဒီး တၢ်ကစၢ်ကျိသဲးအိၣ်က့ၤလံ, ဖဲန့ၣ်ကၠီၤသွဲန့ၣ်ဟံးလီၤဝဲနီၤ, ဟံးလီၤဝဲပှၤတဘျီန့ၣ်န့ၣ်နီၤ, တၢ်တဲဝဲဒၣ်လၢ အပုၢ်မ့ၢ်ဂ့ၤ အဒိၣ်ဖုဘှၢ်န့ၣ်မ့ၢ်ကွၢ်ဝဲန့ၣ် ပှၤကျိတခိၣ်ဒုး မိၣ်သးဖီၣ်မးဝဲယ့ၢ်လီၤနီၤ, ကၠီၤသွဲခးဝဲန့ၣ် ခးဝဲတၢ်တဲတၢ်လၢဘျၢဂ့ၤမး ပိၢ်ဒုးပိၢ်ဆးဂ့ၤမးယ့ၢ်လီၤ, တဘျီန့ၣ်န့ၣ်နီၤ ခးကွၢ်ဝဲတထံၣ်ခံထံၣ်ဖဲန့ၣ်ဝံၤဒီး အိၣ်ဘှံးအိၣ်သါဝံၤလီၤန့ၣ်နီၤ တုၤလၢမုၢ်ဘၣ်လီၤတစဲးလီၤန့ၣ်န့ၣ်နီၤ, တၢ်တဲဒၣ်လၢအဝဲဒိးထီၣ်က့ၤလ့ၣ်ဖိတၢ်ဖိဒီး အဒိၣ်ဖုဘှၢ်န့ၣ်ဒီး လ့ၣ်လၢပှၤဟဲမီလ့ၣ်တဂၤန့ၣ် နာ်က့မီထီၣ်ဝဲဒၣ်လ့ၣ်န့ၣ်နီၤ, ဒီးက့ၤထိလီၤအိၣ်က့ၤလီၤဝဲဒၣ်လၢအဒိၣ်ဖုဘှၢ်န့ၣ်အတဝီလီၤ. က့ၤဒီးက့ၤက့ၤဒီးက့ၤ တၢ်တဲတၢ်ဒ့ၣ်စၢၤဖးယံာ်ညါ, တၢ်ဒ့ၣ်စၢၤဒီးကဘၣ်လၢတသီကျဲခံသီဘူးဒီးလၢခံသီညါနီၤ, ဟးဖဲလၢလ့ၣ်ယါန့ၣ် တၢ်လၢလ့ၣ်အီၤဒ်န့ၣ် ဟးချ့ချ့တသ့အီၤမးနီၤ. က့ၤဒီးက့ၤ က့ၤဒီးက့ၤဒီး မ့ၢ်အိၣ်ဘှံးမ့ၢ်အိၣ်သါလၢကျဲတနၤ တုၤမုၢ်ဝါထီၣ်ဒီးက့ၤ က့ၤဝဲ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 တုၤလၢဒူတုၤလၢတဝီနၤ ပှၢ်တချုးန့ၣ်လီၤလၢတဝီဘၣ်န့ၣ် တၢ်တဲဒၣ်ပှၢ်သးဘုလၢတရၢမးယ့ၢ်လီၤ. ဖဲတဝီဝဲတၢ်မနုၤမၤသးတဲတဘၣ်ဘၣ်. တဘျီန့ၣ် ဒိၣ်ဖိဘှၢ်န့ၣ်ဒီး ဘၣ်လၢမုၢ်ဘူးကဟါထီၣ်က့ၢ်လံနီၤ မုၢ်ဒုးအိၣ်ဒုးအိၣ်ဒံး. တဘျီန့ၣ် မၤကရီမၤကဒါဒီးက့ၤလီၤကွၢ်လၢတဝီပူၤနၤ ပှၢ် ကွၢ်ဝဲလၢဃိတိခိၣ်ဖီလာ်အၢ ပှၤကညီကၠိၣ်ညါန့ၣ် အိၣ်မးတကျိးတကျိး, ကွၢ်လၢထီကလိၤပူၤနီၤ ထီၣ်သံမး ထီၣ်သံအုၣ်ဘၣ်လၢန့ၣ်ဒုလၢအံၤဒု, ကွၢ်ဖဲလၢဟံၣ်ပူၤနီၤ ပှၢ်ဒိၣ်ဖိဘှၢ်ဒုနီၤ မၤကရီကဒါက့ၤစံၣ်ဝဲလၢအကစၢ်ဟံၣ်နၤ, တၢ်တဲတထံၣ်လၢအဖိတထံၣ်လၢအမါဘၣ်နီၤ, ဒီးဃုကွၢ်ဝဲဟံၣ်ကပိာ်ဟံၣ်ကပၤဖဲန့ၣ် လီၤဂာ်လၢတဝီတဖျၢၣ်နီၤ လီၤပှံၤလီၤပှီၤ ဖုဒါသဲၣ်ဖျိးလၢန့ၣ်က့ၤလၢက့ၤ, တကးဒံးဘၣ်န့ၣ် ပှၤကညီသ့ၣ်တဖၣ်န့ၣ် ကၠိၣ်န့ၣ်နီၤ ဘၣ်တဂၤဂၤန့ၣ် လီၤဒ်သိးလၢတၢ်အီၣ်အလီၢ်မးနီၤ, ပှၤအီၣ်တၢ်အလီၢ်န့ၣ် တမ့ၢ်လၢ ဒ့ၣ်မုၢ်ဆ့ၣ်မုၢ်ဂီၤဒ့ၣ်ဝံဒ့ၣ်နၤတရၢန့ၣ်ဘၣ်, လီၤဂာ်ဖဲလၢဘီၣ်သိၣ်အလီၢ်နီၤ, အဃိန့ၣ်ဒီးအဝဲသ့ၣ်န့ၣ် ကွၢ်ထီၣ်ကွၢ်လီၤတဘျီန့ၣ် ကၠီၤသွဲန့ၣ်တဲဒၣ်ဒိၣ်ဖုဘှၢ်န့ၣ် မ့ၢ်ဘၣ် ပဘၣ်ဃုလီၢ်ဃုကျဲလၢပကမံအိၣ်ဘှံးမံအိၣ်သါတကး ဒဲဖိကၠီလၢပကတဲာ်ကတီၤပသးက့ၤ, မ့ၢ်ပကွၢ်ကွၢ်တၢ်လၢတဝီပကဲမုၢ်မ့ၢ်ဟါဖဲန့ၣ်ဝံၤဒီး ကကီလၢပဂီၢ်က့ၤ တၢ်ကွၢ်တၢ်အိၣ်သးဝဲဒုး, တဘျီဒိၣ်ဖုဘှၢ်ဒုးပာ်ဆူၣ်သးအံၤလီၤ, မဲာ်ချံထီၣ်ဂီၤမဲာ်ထံထီၣ်တကးအံၤလီၤနီၤ, ဒီးဟံၣ်ဖိဃီဖိသ့ၣ်ဟဲထီၣ်ပှၢ်တယံာ်ဒံးယဲၢ်နီၤ, လၢညါကအီၤဒုးဒီး ဟဲပျီဖဲတဝီဖျၢၣ်လၢဟဲန့ၢ်မါ ဟဲထီၣ်ပှၢ်ဖဲမးနီၤ, အဃိန့ၣ်နီၤ တၢ်တဲဒၣ်မဲာ်ချံထီၣ်တကးဒီးမဲာ်ထံ မဲာ်ဒိးထီၣ်လီၤ တၢ်မ့ၢ်အဖိအမါကၠိၣ်ဝဲဒၣ်မနုၤဒုးထံၣ်ဘၣ်, ဒီးတၢ်တဲဒၣ်န့ၣ်နီၤ မၤဝဲလၢအလီၢ်အကျဲတဘူးတယံၤဝဲဒၣ်ဒီးတဝီန့ၣ်, ဖဲကွၢ်ကၠိလီၤတဝီဖျါ ပှၢ်မံလၢတဝီပူၤဒီးမံတဘူၣ် မံတပ့ၢ်ဘၣ်နီၤ, တၢ်နၢအုၣ်နၢပူၤသးဘုလၢတရၢမးက့လီၤ လၢာ်လီၤတၢ်လီၤနီၤ, တၢ်ဒူတဝီဒီဖျၢၣ်န့ၣ် လီၤပှံၢ်လီၤပှီၤနီၤ တၢ်တသီၣ်တၢ်တသဲလၢၤဘၣ်နီၤ တၢ်သံလၢာ်လံ အိၣ်ထဲတၢ်သံအုၣ်န့ၣ်, တဘျီန့ၣ် ဃုဝဲဒၣ်သ့ၣ်ဖိတခိၣ်လၢထီၣ်မံဝဲဘၣ်လီၢ်ဘၣ်စး တ့ထီၣ်ဒဲဖိတၢ်ဖိ အဃိန့ၣ်နီၤ ဝံၤလီၤန့ၣ်န့ၣ် တ့ထီၣ်ဝဲလီၢ်ကျဲဝံၤလီၤဒီး လဲၤဟးဖှံလဲၤဟးဃီဝံၤဒီး ဟဲက့ၤထီၣ်ဝဲလၢသ့ၣ်ခံလီၤ. တဘျီန့ၣ် သၢဂၤလွံၢ်ဂၤန့ၣ် တဲသကိးဝဲတၢ်နီၤ, ပှၤပှၤမီလ့ၣ်တဂၤန့ၣ်ဒုးနီၤ ကဲယသိးတမ့ၢ်ပှၤလၢဒိၣ်တုာ်ခိၣ်ပှဲၤ ယသိးမိၤဆိကၠီၤသွဲမ့ၢ်ဂ့ၤ ဒိၣ်ဖုဘှၢ်န့ၣ်ဒီး မိၤဆိကၠီၤသွဲအပုၢ်မးနီၤ ပှၤဖိသၣ်ဒိၣ်ထီၣ်သီကလုၢ်ဟးသီပယၤန့ၣ်နီၤ, ဒီးတၢ်တဲဒၣ်လၢနီၤ ဝဲဒၣ်ပျံၤတၢ်ဒီးဖုးတၢ်က့နီၤ ဒီးတမၤကျိတမၤဝၣ်ယဘၣ်နီၤ, တဘျီန့ၣ်န့ၣ် ကၠီၤသွဲတဲအီၤန့ၣ်နီၤ ဖိဒိၣ်ခွါဧၢ, တဘၣ်လိၣ်ဘၣ်ကိၢ်ဘၣ်ဂီၤနီတမံၤဘၣ်, အဃိနအိၣ်ဒီးဖါတံၢ်ဒ်ဒီး နမိၢ်နပၢ်သ့ၣ်မ့ၢ်တအိၣ်လၢနဃုမ့ၢ်တဘၣ်လၢၤဘၣ်ဒီး ပတဲတၢ်ဒိလံ မ့ၢ်လၢတဲဆံးတဲအ့ၣ်နသးဘၣ်, မ့ၢ်သံဘၣ်ဖုးလံဒီး နပိာ်က့ၤဖါတံၢ်ခံန့ၣ်နီၤ, ဖါတံၢ်သ့ၣ်ဒီးအိၣ်ဖိသၣ်ခွါပှၢ်လံ, ဖိသၣ်ခွါပှၢ်လီၤ ဒီးလၢ ဖါတံၢ်အပုၢ်ဒ့ ဖးဘိၣ်ခိၣ်စ့ၢ်ကီးအိၣ်ဖိသၣ်ခွါပှၢ်လီၤမးနီၤ, အဃိန့ၣ် နပိာ်ပခံ နပာ်ပှၤလၢမိၢ်လၢပၢ်တၢ်ဂ့ၢ်ကီတအိၣ်ဘၣ် နပာ်ပှၤလၢဟံၣ်ဖိဃီဖိ, တဘျီန့ၣ်နီၤ ဖိသၣ်န့ၣ်ဒီး ဖးမီလ့ၣ်ဂၤန့ၣ်မးနီၤ, အဝဲဒၣ်အုၣ်လီၤဝဲခိၣ်ကျဲ ဒီးကလုၢ် ပှၤကလုၢ်ဟးသီနီၤ ကလုၢ်ကနီၤကရဲၣ် ဖဲန့ၣ်နီၤ အဝဲသ့ၣ်ကနၣ်ထံ တၢ်ကနၣ်ထံတၢ်ဆၢကတီၢ်န့ၣ်နီၤ, တၢ်တဲလၢတဝီပူၤနၤ မၤသးဒ်သိးတၢ်ဟဲအီၣ်တၢ်နၤဧၢနီၤ, ပှၤကနၣ်ထံဝဲနၤ, ထွံၣ်မံၤတဝီဧါ မ့ၢ်နီၤ, အီၣ်တၢ်အ့ၣ်လီၤဝဲသးန့ၣ်နီၤ သီၣ်ငါငဲၤငါငဲၤငါငဲၤငါလၢတဝီပူၤနၤ, ကၠီၤသွဲကနၣ်ဝဲနီၤ, တၢ်တဲဒၣ်ထွံၣ်မံၤအီၤဒုးဒီး ပှၤမ့ၢ်သံကၠိၣ်အီၤဒုးမၤသးကဲၤလိာ်သးဒီးယဲၢ်မးနီၤ, ဟဲအီၣ်ဝဲပှၤကညီသံကၠိၣ်ဧါ ဟဲအီၣ်ထီၣ်ကလီၢ်သံကၠိၣ်ဧါ, တဆ့ဖိန့ၣ် ဘီၣ်သိၣ်တဒုကညီၤထီၣ်ပသ့မးတရံဘၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်လီၤနီၤ ဖဲန့ၣ်ထွံၣ်တဆၢန့ၣ်ဒုး ကဲမၤလၢအံၤဒုးလၢနကိးကံကိးကါယဲၢ်လီၤ တဲဒၣ်, တ ဘျီန့ၣ် ဖဲဘီၣ်သိၣ်တဒုကညီၤထီၣ်န့ၣ်နီၤ ကၠီသဲကနၣ်ထံဝဲန့ၣ်နီၤ, ဘီၣ်သိၣ်ဝဲတမ့ၢ်ဘီၣ်သိၣ်မုၢ်ဆ့ၣ်ဘီၣ်သိၣ်မုၢ်ဂီၤဘၣ်နီၤ. မ့မ့ၢ်ကၠီၤသွဲဒုတဘၣ်နီတမံၤဘၣ်မ့ၢ်နီၤ, မ့ၢ်ဘၣ်ဃးလၢ အဝဲသၢဂၤန့ၣ်မ့ၢ် ဖးဘိခိၣ် ကၠီၤသွဲဒိၣ်ဖုဘှၣ်ဒီး ဖးမီလ့ၣ် ဖိသၣ်မီလ့ၣ်တဂၤဒု ဆူကံၢ်ထီၣ်မးတဘိ တဘိ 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 တဘိ. တဘျီန့ၣ် ဘီၣ်သိၣ်ဒုန့ၣ် ကညီၤတထံၣ်လီၤန့ၣ် ဘှ့ၣ်ယံၤလီၤ. ဒီးတၢ်တဲတၢ်န့ၣ်နီၤ တၢ်တသီၣ်တလီၤတိၢ်တလီၤဆီလၢၤဘၣ်နီၤ. အဝဲသ့ၣ်ကွၢ်ကၠိဝဲဒု တၢ်တဖျါဒုတဖျါမ့ၢ်နီၤ. အဝဲသ့ၣ်မံဘူးဒီးတဝီတဝၢ်ယံၤဘၣ် ကွၢ်ကၠိတဝီပီဖျါလီၤယၤန့ၣ် ခံမံၤတမံၤဒီးတၢ်နၢအုၣ်ဒီးယဲ အဝဲသ့ၣ်အိၣ်ဝဲန့ၣ် အိၣ်ဒီးတနၤဝဲတုၤလၢ မုၢ်ဝါထီၣ်ပံလ့ ပံလ့လီၤန့ၣ် တၢ်တသီၣ်တၢ်တသဲလၢၤယံၤဘၣ် တဲဒၣ်ဆီဒီးအိၣ်အိၣ်ထီၣ် ဆီမံၤအိၣ်ထီၣ်လၢ ပှၤကတီၢ်ထံးလ့အဘ့ၣ်လၢန့ၣ်ဘ့ၣ်ယဲနီၤ ထိၣ်ဖိလံၣ်ဖိကိးဒီး တဘျီန့ၣ်နီၤ လွံၢ်ဂၤန့ၣ်စံၣ်လီၤဝဲလၢသ့ၣ်ခီၣ်ထံးနၤ တဲလိာ်သးန့ၣ် တၢ်အံၤဒုးပကပာ်ကုာ်က့ၤတဝီတဖျၢၣ်ဒီတဝီလီၤ. ပကမၤဂ့ၤမၤဝါဂၤလီၤတိၢ်လီၤဆီဒုဒီး ပမၤတဝါလၢၤယံၤဘၣ်. တၢ်တဝီဖးဒိၣ်ဒီဖျၢၣ်နီၤ. ခံမံၤတမံၤန့ၣ်ဒီး ဒူဖိတဝီဖိသ့ၣ်ဒီး ဘၣ်တဘၣ်ဒီးသံလၢာ်လံဧါ, မ့ၢ်စံၣ်မှံဟးဖျိးဧါ တဲတဘၣ်ဘၣ်နီၤ. တဘျီန့ၣ် ယီၤဖှိၣ်စူးဖှိၣ်ဝဲဒၣ်ပှၤကညီကၠိၣ်သ့ၣ်တဖၣ်န့ၣ် နၢအုၣ်ဒုနၢအုၣ်ဖးဒိၣ်ညါယံၤလီၤ. ယီၤဖှိၣ်စူးဖှိၣ် ယီၤဖှိၣ်စူးဖှိၣ်ဝဲန့ၣ်နီၤ ပာ်ဖှိၣ်ပာ်ဖှိၣ်ပာ်ဖှိၣ်ဝဲဒီးဃိလီၤဒီးဟံၣ်ဒီးဟီဖဲန့ၣ် စူးဖှိၣ်ဝဲန့ၣ်နီၤ. ဒီးပတဲတ့ၢ်မးလၢဒ်သိးလၢ ကကုၢ်မ့ၣ်အူဒီး မၤပျီဝဲဒၣ် ဝၣ်န့ၣ်မ့ၣ်ကျိၤယဲ ဒ်သိးမ့ၣ်အူဒီးသုတလဲၤအီၣ်တၢ်လၢပှၢ်ဒိၣ်ပှၢ်ယိာ်ဒီး ကီၢ်ဒီလူၢ်ဒီတြီၤတၢ်တဂ့ၤန့ၣ်, ဝၤန့ၢ်ဝဲမ့ၣ်အူကျိၤ ကျီပျီဝဲမ့ၣ်အူကျိၤဒီး ဒွဲထီၣ်ဝဲဒၣ်တဝီန့ၣ်ဒီတဖျၢၣ်ဖဲန့ၣ်လီၤနီၤ. ဒွဲထီၣ်ဝဲတဘျီန့ၣ်နီၤ တၢ်တဲဒၣ်လၢနီၤ မ့မ့ၢ်လၢ မိၤဆိကၠီသွဲ အတကိးဂၤန့ၣ်နီၤ မဲာ်ထံလီၤမးက့လီၤနီၤ တကိးလီၢ်လံၤတကိးလၢညါတဂၤန့ၣ်မ့ၢ်နီၤ ဒီပုၢ်ဝဲၢ်န့ၣ်, ဒီးခံမံၤတမံၤမ့ၢ်ဘၣ်ဃးလၢဖိသၣ်ဖဲမီလ့ၣ်တဂၤန့ၣ်နီၤ တၢ်တကုၤဟီၣ်မးပြံပြံနီၤ ဘၣ်တဘၣ်ဒုးထံၣ်ဘၣ်လၢမိၢ်ထံၣ်ဘၣ်လၢပၢ်ဘၣ်နီၤ ဟီၣ်ပၠးတဲပၠး ဟီၣ်ပၠးတဲပၠး ကၠီၤသွဲဒီးကွၢ်ထီၣ်မးဒီးအပုၢ်မဲာ်ဒီး ဂ့ၤဂ့ၤမးခိၣ်က့လီၤနီၤ ကွၢ်ထီၣ်ဖးဘိခိၣ်မဲာ်န့ၣ် တဘျီလီၤကၠီၤသွဲန့ၣ် တဲန့ၢ်အဖုပှၢ်ကံဂၤန့ၣ်နီၤ အဒိၣ်န့ၣ် တမ့ၢ်ဘၣ်ဒိၣ်ဧၢ, တၢ်ဆိကမိၣ်ဆိကမးယါလဲၣ်, မ့ၢ်ပကလူၤဧါ, မ့ၢ်ဘီၣ်သိၣ်တဒုအံၤ, ခံမံၤတမံၤန့ၣ် မ့ၢ်ပကက့ၤဧါ, တၢ်ဆိကမိၣ်ဒုး မ့ၢ်က့ၤဒုး လၢခံလၢလာ်ဒုးတၢ်လီၢ်ပှဲၤဒုးနီၤ ပှၤမ့ၢ်ဟဲဃုအီၣ် ပှၤမ့ၢ်ဟဲဃးအီၣ်ဒုးတညီဘၣ်နီၤ ဘီၣ်သိၣ်တဒုဒုး ဘၣ်တဘၣ်အိၣ်တယံၤဘၣ် တၢ်ဆိကမိၣ်ဒုး အဃိဒီးပကလူၤဧါနီၤ. တဘျီဘျီန့ၣ်န့ၣ်နီၤ အဝဲသ့ၣ်ပာ်လီၤသးလၢ ကလူၤဝဲဘီၣ်သိၣ်တဒုလီၤ. ဒီးအဝဲသ့ၣ်ပိာ်ထီၣ်ဝဲဒၣ်ဘီၣ်သိၣ်တဒုန့ၣ် အခီၣ်လီၢ်ကျိန့ၣ်နီၤ တၢ်ဘီၣ်သိၣ်အီၤဒုးဘၣ်သးလၢ တၢ်စူးခါဆၢကတီၢ်ယဲဒီးဟးသးအခီၣ်လီၢ်ဖျါက့ၤမ့ၢ်နီၤ. ပိာ်ထီၣ်ဝဲဒၣ်နၤ, ပိာ်ထီၣ်ဝဲဒၣ်တၢ်န့ၣ်က့ၤထီၣ်လၢ ပှၢ်ဒိၣ်ပှၢ်ယိာ်လ့ဃာ်လ့ဂီၤလ့ လၢလ့ဒိၣ်လ့သွါမ့ၢ်နီၤ က့ၤထီၣ်လၢန့ၣ်တကပၤ, အဝဲသ့ၣ်လဲၤဝဲနီၤ, လဲၤဝဲ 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 ဘီၣ်သိၣ်တဒုခိၣ်နူာ်ဆါမးတဲဒၣ်နီၤ, ဟးပၠးန့ၣ် ဟးယိယိတကးဘၣ်နီၤ ဖူပၠးတထံၣ်တထံၣ်နီၤ အဝဲသ့ၣ်ကွၢ်ဝဲဘီၣ်သိၣ်အခီၣ်လီၢ်န့ၣ် လီၤမၢ်ပၠးတကုာ်တကုာ်, တၢ်မ့ၢ်ဘၣ်ဃုဖးယံၤဖးယံၤမးန့ၣ် ထံၣ်က့ၤဝဲအခီၣ်လီၢ်ဒီးပိာ်ဝဲအခံန့ၣ် လဲၤဝဲ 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 လဲၤဒီးမုၢ်ဘၣ်နီၤက့လံ, တဘျီန့ၣ် ဘီၣ်သိၣ်ဒီးအခီၣ်လီၢ်ဒီးလဲၤလံလီၤမ့ၢ်နီၤ, ခိၣ်န့ၣ် ဘၣ်တဘၣ်က့ၤထီၣ်န့ၣ် လိၤလၢလ့ကျါမ့ၢ်နီၤ, တဘျီန့ၣ် ကၠီၤသွဲမ့ၢ်ဂ့ၤဒီး အပုၢ်ဖးဘိခိၣ်ဒီး ဒီတကိးလွံၢ်ဂၤန့ၣ်န့ၣ် ဃုဝဲလီၢ်ဃုဝဲကျဲ ဒီးဖီဟီၣ်တ့ၢ်အီၣ်အီၣ်ကၢထီၣ်သး, ဝံၤဒီးလွံၢ်ဂၤန့ၣ် ထီၣ်ဝဲလၢသ့ၣ်ခံလၢဒဲဖိကၠီပူၤနၤ, ကၠီၤသွဲတဲဒၣ်ကဲ ဖးဘိခိၣ်, ကၠီမ့ၢ်မံဆၢကတီၢ်ဒီးကွၢ်တၢ်အီၤနီၤ ပကဲပကခွဲးလိာ်သးခံဒူၣ်မ့ၢ်နီၤ, အဝဲသးဝဲဒီးဖိဒိၣ်ခွါဖးမီလ့ၣ်ဒုး သးကကွၢ်တၢ်ဆိတၢ်, ခံမံၤတမံၤဒီး သးမ့ၢ်မံဒီးနၤဒီး သးဒိၣ်ဖုဘှၢ်ဒုးဒီးသုကွၢ်က့ၤတၢ်အီၤနီၤ, ဂ့ၢ်ဒုးပှၢ်သ့ၣ်တဖၣ်တမ့ၢ်ပလီၢ်မ့ၢ်ပကျဲဘၣ်နီၤ, ဖဲန့ၣ်တဘျီဒီးအဝဲသ့ၣ်မၤဝဲကန့ၣ်နီၤ ဖဲကၠီၤသွဲန့ၣ်နီၤ ခိးဝဲဒၣ်ဒီးဖးမီလ့ၣ်ဖိဒိၣ်ခွါဆၢကတီၢ်န့ၣ်နီၤ ဖုဘှၢ်ကံ ဒိၣ်ဖုဘှၢ်ဒီး ဖးဘိခိၣ်န့ၣ် မံအိၣ်ဘှံးမံအိၣ်သါဝဲဆၢကတီၢ်နၤ, တၢ်တဲတဘူးတယံၤဒီးန့ၣ်န့ၣ်နီၤ တၢ်နၢမးတခါ နၢဆံဘၣ်မ့ၢ်န့ၣ်နီၤ မၤသးဒ်သိးပှၤသွံၣ်ပှၤသွံၣ်နၢန့ၣ်မ့ၢ်နီၤ, နၢဆံနၢမးန့ၣ်နီၤ နၢလီၤဘှီးမးယ့လီၤ တဲဒၣ်, ကလံၤဒီးဟဲအူပၠးကဖီကဖီနီၤ, တဘျီန့ၣ် ကၠီၤသွဲန့ၣ် တဲန့ၢ်ဝဲဖိဒိၣ်ခွါဝဲန့ၣ်နီၤ ကဲ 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 ဖိဒိၣ်ခွါ, နနၢဘၣ်ယၤ တဘၣ်တၢ်နၢမုာ်နီတစဲးလဲၣ်ဒံး, တၢ်နၢသံညါနၢဆှံညါ, ဖဲတဲဒၣ်ကန့ၣ်ဝံၤတယံာ်တဘူးဒီးအဝဲသ့ၣ်ဒီး နၢ်ဟူကျိပိာ်တထံၣ်နၤ, ကျိပိာ်ဝဲတထံၣ်န့ၣ်နီၤ တပိာ်လၢတၢ်လီၢ်အဂုၢ်တတၢ်လီၢ်အဂၤဘၣ်, ပိာ်ဝဲသီၣ်လၢလ့တခါန့ၣ်အကျါမ့ၢ်နီၤ, တဘျီန့ၣ် ကၠီၤသွဲကနၣ်ထံလီၤနီၤ မ့ၢ်မတၤလဲၣ်, ခိးခးကဒီးတၢ်လၢလ့ကျါတဘ့ၣ်န့ၣ်လဲၣ် ဆိကမိၣ်သးပှၤဟဲတတုၤက့ၤတတုၤလၢၤဘၣ်ဒီး တမံၤမံၤဒီး အဝဲသ့ၣ်ခံဂၤသၢဂၤလွံၢ်ဂၤန့ၣ် ဘျီန့ၣ် ပၢၢ်ထီၣ်လၢကၠီလီၤနီၤ ကျိပိၢ်ထံလီၤ ကနၣ်ထံတၢ်န့ၣ် တၢ်တသီၣ်တၢ်တသ့လီၤနီတမံၤဘၣ် တဲနီၤ တကၠိဖိဒီး တၢ်နၢဆံတခါန့ၣ်ဒုးဒီး နၢလီၤကယၤကယီကယီကယီဒီးလီၤမၢ်ထီၣ်ယံၤလီၤ. ဒီးတုၤလၢမုၢ်ဘူးကဝါထီၣ်နၤ တၢ်တဲဒၣ် မုၢ်ဒုးဝါဒုးဝါတဂ့ၤဒံးဘၣ် နဟးဒုးနထံၣ်လီၤထီၣ်ခီၣ်ထံးကယီကယီ ပှၤဖိဒိၣ်ခွါတဂၤန့ၣ်နီၤ မ့ၢ်ဟါလီၤခီဒီး မ့ၢ်အီထံအီနိအီလၤပာ်ထံအီထံချီအါ တဲတဘၣ်ဘၣ်နီၤ. အဝဲသ့ၣ်လုၢ်လၢ်ဒီးဟးလၢသံၣ်ပူၤပှၢ်ပူၤဒီးတဘျီချီအီထံချီအါယံၤ ပှၤမိၣ်သးဆံၣ်ဆါဝဲန့ၣ်နီၤ ပှၤတဲန့ၢ်ဝဲကၠီၤသွဲန့ၣ်နီၤ ဖါတံၢ်ဧၢ ပှၤတၢ်မိၣ်ဆံၣ်ဆါသးကဲလၢၤဘၣ် လဲၤလီၤဆံၣ်ဆါကစၢၤဝဲသး ဘျီန့ၣ်ကၠီၤသွဲတဲဒီးဖိဒိၣ်ဧၢနီၤ တကၠိဖိဒီးမုၢ်ကဝါက့လီၤမးနီၤ ပှၤမၤတပ့ၤလၢၤဘၣ်နီၤ တဲဆံၣ်ဒၢခိၣ်ကသဲဖးလီၤ သးကဆံၣ်ဆါလီၤညီလၢသ့ၣ်ခံလီၤ ပှၤမၤနၢ်ကၠိတဂ့ၤနီၤနီၤ ပဟးလၢသံၣ်ပူၤပှၢ်ပူၤဒီး တမ့ၢ်ပလီၢ်တမ့ၢ်ပကျဲဘၣ်နီၤ ကအပှၢ်ကစၢ်ဒီးအိၣ်လၢအဂ့ၤအိၣ် အိၣ်လၢအအၢအိၣ်နီၤ ကတၢ်ကီတၢ်ခဲပိာ်ထွဲထီၣ်အခံဒီး ပလူၤတုၤဖီၣ်တၢၤလိာ်သးယဘၣ် လၢဖိဒိၣ်ခွါန့ၣ် ကိးမိၢ်သူနၤ ဝဲတကဲလၢၤဘၣ်တဘျီန့ၣ် ကၠီၤသွဲန့ၣ် တဲန့ၢ်ဝဲဒၣ်ဖးဘိၣ်ခိၣ်န့ၣ် ကဲဖုဒ့ဧၢ, နလဲၤစံၣ်လီၤစၢၤကွၢ်ဖိဒိၣ်ခွါတဘျီဧါ, ဖးမီလ့ၣ်တဂၤအံၤ, ဒ်သိးလၢကလဲၤဆံၣ်ဆါဝဲ, ဒီးထံၣ်ဒၢခိၣ်ကဘၣ်လီၢ်ကဘၣ်စးက့ၤအၢ တဲဝဲဒၣ်ဖးဘိၣ်ခိၣ်န့ၣ် တဘျီန့ၣ် ဖးဘိၣ်ခိၣ်ဒီးကၢထီၣ်ခံနီၤ မံတဘျဲဂဲၤတဘျဲနီၤ ဒ့ဒူလီၤ မဲာ်ဒ့ဒူလီၤနၤဒီးလဲၤလီၤဝဲဒၣ်ဖးလၢ်ဒီး ဖိဒိၣ်ခွါဖးမီလ့ၣ်န့ၣ် ဖးမီလ့ၣ်န့ၣ် လဲၤလီၤတုၤလၢသ့ၣ်ခီၣ်ထံးတဘျီန့ၣ်နီၤ ပှၤတလဲထီၣ်ဘီဘံကဆံၣ်ဆါလၢလီၤ, နကမၤဖဲလၢ်တံၤဒီး မၤအီၣ်လၢတပိာ်ကျါကဲသၢ, တဘျီန့ၣ်နီၤ ဖိဒိၣ်ခွါဝဲန့ၣ်နီၤ ဖုဂီၤလၢတပိာ်ကျါ, အိၣ်ဒီးနိၣ်, ဖဲန့ၣ်တနိၣ်အံၤနီၤ နိၣ်န့ၣ်တဒိၣ်တဆံးဘၣ်နီၤ ခဲယုၢ်ကလးထံဂီၢ်တပၢၢ် အိၣ်ဖဲဒီးတကိးဖီလၢဖီလၢနဖီ, တဘျီညါဒုးမုၢ်ဝါထီၣ်ကယီယီဒီးကွၢ်လီၤခီၣ်ထံးဖျါထီၣ်ဂ့ၤထီၣ်လံ. တဘျီန့ၣ်ဖဲအဝဲဆံၣ်ဆါဝဲဆၢကတီၢ်နၤ ကွၢ်ဝဲလၢနိၣ်ပူၤန့ၣ်နီၤ, ထံသၣ်လုၢ်ထီၣ်ကယီ ကယီကယီကယီ ကွၢ်ဝဲန့ၣ်နီၤ ဒ့ဘ့ၣ်ဒုးတပရံဘၣ်တဲဒၣ်, မဲာ်ချံခံဖျၢၣ်န့ၣ် အိၣ်မးဂီၤအိၣ်ကျါနီၤ ဟဲထီၣ်မးဝဲန့ၣ်နီၤ ကွၢ်ထီၣ်မးန့ၣ် ဝဲဆိကမိၣ်လၢသမၣ်အီၤနီၤ, အတၢ်ဟဲထီၣ်ဟဲထီၣ်အခၣ်န့ၣ် ကဖိကဖိကဖိ အုၣ် ဒ့ၣ်ဝံဒ့ၣ်နၢ်ဒ့ၣ်ယူၤဒ့ၣ်ပျဲၤတၢ်ခါအံၤလီၤ အဝဲကိးပသူဒ်န့ၣ်, တၢ်ကိးပသူဖးဒိၣ်ဒ်န့ၣ် လၢတၢ်ပျံၤလၢတၢ်ဖုးဒီးဘၣ်ပၠးပှၤကလုၢ်ဟးသီယါနီၤ သီၣ်ဝဲဘံသီၣ်ဘံသီၣ်ဒိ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 ၣ်န့ၣ်, တဘျီန့ၣ် ကၠီၤသွဲနီၢ်ကၠၢ်တဲကွၢ်လီၤယံာ်လီၤ ဒီးကျိလၢစုလိၤန့ၣ် ကွၢ်လီၤဝဲန့ၣ်နီၤ တထံၣ်တၢ်လီၤတိၢ်ထံၣ်လီၤဆီဘၣ်နီၤ, ထံဒုးလၢနိၣ်ဖိတဘ့ၣ်န့ၣ်နီၤ သီၣ်မးပျိၤပျၢ်ဒီး ဒ့ၣ်တဘ့ၣ်န့ၣ်လီၤမၢ်ဝဲဖဲန့ၣ်လီၤ. တဘျီန့ၣ်ဘၣ်ဃးလၢဖးဘိၣ်ခိၣ်နီၤ ဟဲစံၣ်လိၤဝဲဖိဒိၣ်ခွါအံၤလီၤနီၤ, နထံၣ်မတၤလဲၣ် နဘၣ်လဲၣ် ဒ့ၣ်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 န့ၣ်ဒီး တဘျီန့ၣ် ဖးဘိၣ်ကွၢ်ဝဲနီၤ, တထံၣ်တၢ်လီၤတိၢ်လီၤဆီဘၣ်နာ်က့ဒီး ထံဃူဝးမးန့ၣ် ပရံဘၣ်တဲဒၣ်. တဘျီန့ၣ် ဒီးမုၢ်ဝါထီၣ်ကယီ ကယီကယီယဲၢ်လံနီၤ, တုၤလၢတဘျီန့ၣ်လီၤန့ၣ် ကၠီၤသွဲဧါ မ့ၢ်ကၠီၤသွဲဒိၣ်ဖုဘၣ်ဟဲလီၤလၢသ့ၣ်ခီၣ်ထံးတဘျီန့ၣ်နီၤ, လဲၤဆှၣ်ကွၢ်ဝဲဒၣ်ဖဲ ထံနိၣ်တနိၣ်န့ၣ်မ့ၢ်နီၤ, လဲၤကွၢ်ဝဲဒၣ်နိၣ်ဒီးတအိၣ်ထဲန့ၣ်ယဲၢ်ဘၣ်နီၤ, တဒိၣ်တဆံးဘၣ်န့ၣ်လဲၤလီၤ မ့ၢ်လဲၤလီၤလၢခီၣ်ဒ့မးန့ၣ်လီၤ, ကတုၤဖဲကံၣ်ဒုၣ်ကံၣ်ဒုၣ်ဆၢလၢ်ဘၣ်ဒံး, လဲၤကွၢ်ဝဲဒၣ်တဘူးတယံၤ ထံၣ်တၢ်လီၤတိၢ်ထံၣ်တၢ်လီၤဆီနီတမံၤဘၣ်. ဘျီန့ၣ် ကၠီၤသွဲန့ၣ် တဲန့ၢ်ဝဲဖိဒိၣ်ခွါန့ၣ်နီၤ, တမ့ၢ်ဘၣ်ဖိဒိၣ် နထံၣ်မုၢ်ထံၣ်ပျီၢ်တၢ် နကိးပသူမးဒ် လဲၤအိၣ်လၢတၢ်ဖီခိၣ်ဖုးမၤဆၢဖုးဒီးနီၤ, ဆိကမိၣ်ဒီးကအိၣ်ဝါဂ့ၤမုၢ်ကမံအိၣ်ဘှံးတပျၢ်ဒံးဒီး, တမ့ၢ်ဘၣ်ကၠီ, ဖးဘိၣ်ခိၣ်တဲန့ၣ်, တၢ်ထံၣ်ယဲၢ်, တၢ်ထံၣ်ဝဲထံသွါလုာ်ထီၣ်ဝဲပရံဘၣ်တဲဒၣ်, အဃိန့ၣ် တၢ်ဆိကမိၣ်ဒီးဖိဒိၣ်ခွါကဘၣ်ထံၣ်တၢ်လီၤတိၢ်လီၤဆီမံၤမံၤ, ဖဲန့ၣ်ဖိဒိၣ်ခွါဒီးတဲအဝဲန့ၣ်နီၤ, တၢ်ထံၣ်တၢ်ဒုးလီၤ ဂၤမးတခါဃီလၢ တၢ်လဲၤဖဲသုဒူသုတဝီသုခးသံအီၤတခါန့ၣ်မ့ၢ်နီၤ, ဒ့ၣ်ယူၤဧါနီၤ ပရံဘၣ်တဲဒၣ်. တဘျီန့ၣ်ကၠီၤသွဲန့ၣ် ကနၣ်ကိးနၤနီၤ ကွၢ်ဒီး နိၣ်ဖိတဖျၢၣ်ဒီး ဃးသံဃးသံတဒိၣ်ထဲန့ၣ်ယဲၢ်ဘၣ် ကွၢ်လီၤဒီး ထံၣ်ဒီးတၢ်နီတမံၤယဲၢ်ဘၣ်နီၤ, တုၤလၢမုၢ်ဝါဂ့ၤလီၤနကွၢ်သ့ၣ်ဒီး တၢ်တဒိၣ်ထဲန့ၣ်ဘၣ်လီၤ နကွၢ်ဝါယံာ်လီၤမ့ၢ်နီၤ, ကွၢ်လၢနထံၣ်ကွၢ်လၢထံၣ်. တဘျီန့ၣ်ကၠီၤသွဲန့ၣ် တဲန့ၢ်ဝဲဖိဒိၣ်ခွါန့ၣ် ကဲမၤတလီၤတိၢ်လီၤဆီနီတမံၤဘၣ်, ပကဖီတ့ၢ်အီၣ်အိၣ်ဘှံးအိၣ်သါလီၤ, ပကဆဲးလိၤကဒါအံၤဘီၣ်သိၣ်တဒုလီၤနီၤ. ခံမံၤတမံၤဘၣ်အံၤလၢဘီၣ်သိၣ်တဒုန့ၣ် ကယံာ်ထီၣ်ယံာ်ထီၣ်ဒီး ပလူၤတတုၤလၢၤယဲၢ်ဘၣ်. တဘျီန့ၣ်န့ၣ်နီၤ, မ့ၢ်ဘၣ်ဃးလၢဖးဘိၣ်ခိၣ်န့ၣ်မ့ၢ်နီၤ, တဲန့ၢ်ဝဲကၠီန့ၣ်ဒီး တမ့ၢ်ဘၣ်ကၠီဒိၣ်မၤညါသ့ဝဲလဲၣ်နီၤ, ဒ့ၣ်တကလုာ်အံၤဒုး မ့ၢ်အိၣ်ဘၣ်ဖုးဖဲအံၤဒုး တညီယဲၢ်ဘၣ်နီၤ, ပလူၤထဲဘီၣ်သိၣ်န့ၣ်မ့ၢ်လံနီၤ, တၢ်တကလုာ်အံၤသ့ၣ်အၢထဲလဲၣ်နတီၤဘၣ်လီၤနီၤ, နကွၢ်လၢတဝီပူၤန့ၣ် မၤတဝီသးပှၢ်သံဒီးဂၤညါ. တဘျီန့ၣ်ကၠီသွဲန့ၣ်တဲန့ၣ် တမ့ၢ်ဘၣ်ပုၢ်, နမၤတဘၣ်ဝဲလဲၣ်, တမ့ၢ်အလီၤဖျါသးယဲၢ်နီၤ, တၢ်သ့ၣ်တကလုာ်အံၤဒီး အသ့ဖးဘၣ်ယါမ့ၢ်နီၤ. ဘၣ်ဆၣ်သနာ်က့ဒီး ဖးဘိၣ်ခိၣ်န့ၣ် သးတမံဘၣ်မ့ၢ်နီၤ, ဝဲဒၣ်ဃ့ဝဲဒၣ်ကၠီကျိမ့ၢ်နီၤ, ကျိဖဲကျိလၢလီၤတိၢ်လီၤဆီဖဲ လဲၤထၢန့ၢ်ဝဲလၢသ့ၣ်တၢ်အပူၤတခိၣ်န့ၣ်, မၤဝဲနကျိဒ်လဲၣ်ဝဲ, ဒီးနတၢ်မၤမတၤလဲၣ်, မၤကဲတဲဝဲဒၣ်. တဘျီန့ၣ်အကၠီန့ၣ်ဟ့ၣ်ဝဲကျိဒီး ဝဲခးလီၤဝဲဒၣ်ကွံတဖျၢၣ်န့ၣ်မ့ၢ်နီၤ. ခးဝဲန့ၣ် ခးဝံၤတံၢ်လီၤ တံၢ်လီၤဝံၤခး ခးဝံၤတံၢ်လီၤ တံၢ်လီၤဝံၤခးနီၤ. ပှၢ်တဘျုးထံၣ်ညါနီၤ တဘျီကၠီဘၣ်ပတုာ်က့ၤနၤ, ခးဒၣ်န့ၣ် ကအိၣ်လၢလွံၢ်ထံၣ်ယဲၢ်ထံၣ်ညါ, တမ့ၢ်ဘၣ်ဘၣ် ဘိၣ်ခိၣ် နမၤယါဒ်ပကျိချံလၢာ်ဝဲသ့ၣ်. တဘျီန့ၣ်နီၤ အဝဲသ့ၣ်န့ၣ် တပာ်သူၣ်ပာ်သးနီတမံၤက့ဘၣ် တဲဒၣ်နီၤ, တၢ်ကျိတခိၣ်အီၤဒီး ဖးအၢညါမးနီၤ ဒီး အပှၤသၣ်ဒီးလူၢ်ချံန့ၣ် ဘၣ်ဂီၢ်လိာ်သးပြး အဝဲသ့ၣ်သၢဂၤလွံၢ်ဂၤန့ၣ် ဟဲက့ၤအိၣ်ဘှံး ဟဲက့ၤအိၣ်သါဝဲနီၤ ဟဲက့ၤအီၣ်ဝဲမ့ၤအီၣ်ဝဲထံ ဖီမ့ၤဖီထံ အီၣ်မ့ၤအီထံ, ဒီးစပာ်လိာ်သးလၢနီၤ ကဆဲးလဲၤဧါနီၤ. တဘျီန့ၣ်နီၤ ဖးဖးဘိၣ်ခိၣ်ဒုးသးတမံဘၣ်နီၤ လဲၤကွၢ်စူၣ်ကဒါက့ၤဝဲဒၣ် မုၢ်ကလၢနိၣ်ဖဲတနိၣ်ဖဲ ဝဲဒၣ်ခးလီၤဝဲကျိလီၢ်န့ၣ်မးနီၤ. ကၢခိၣ်လဲၤကွၢ်စူၣ်ဝဲန့ၣ်နီၤ တၢ်တဲဒၣ်န့ၣ် ဖဲတၢ်လီၢ်တကွ့ၢ်တကွီၢ်တဘူးတယံၤဝဲဒၣ်နိၣ်တနိၣ်န့ၣ် မ့ၢ်ဘၣ်ဃးလၢတကီဖီအလၣ် တကီဖီအဒ့န့ၣ် ဃ့မးဝဲန့ၣ် တကးဒံးဘၣ်န့ၣ် နိၣ်တနိၣ်န့ၣ် လီၤသံထီၣ်မးနီၤ. ကျီသံကွံာ်တမ့ၢ်အီၤမးနီၤ ဖဲမိၢ်ကၢၢ်န့ၣ်န့ၣ်နီၤ တၢ်တဲဒၣ်ပှဲၤနီၤ. ခဲခဲန့ၣ်လီၤသံဘူး ကလီၤတုၤက့ၤလၢအခံဒါလံ. တဘျီညါဒုးနကွၢ်လၢဖျါဝဲန့ၣ် တၢ်မ့ၢ်ဒ့ၣ်ဧါညၣ်ဒုးတအိၣ်နီတဘ့ၣ်ဘၣ်နီၤ, လီၤသံဝဲမးနီၤ. တဘျီန့ၣ် အဝဲကိးဝဲကၠီနၤ ကိးဝဲဒၣ်ဒီး အဖိဒိၣ်ခွါမ့ၢ်ဂ့ၤ ကိးဝဲဒၣ်ဒီး အဒိၣ်ဖုပှၢ်န့ၣ် ဟဲကွၢ်စးလီၤဆီလီၤလးရၤမး ဒီးနိၣ်တဖျၢၣ်အံၤ. တဘျီန့ၣ် သၢဂၤလွံၢ်ဂၤန့ၣ် ဟဲကွၢ်ဝဲန့ၣ် နိၣ်တနိၣ်အံၤကဲဃဲနီၤ, နိၣ်တနိၣ်ဒုးဘၣ်ဒီးတမ့ၢ် နိၣ်မုၢ်ဆ့ၣ်နိၣ်မုၢ်ဂီၤဘၣ်, ဘၣ်တဘၣ်ဒ့ၣ်တဘ့ၣ်န့ၣ်လီၤ, ဒ့ၣ်တဘ့ၣ်န့ၣ် အတၢ်ပၢတၢ်ပြးနီၤ. ကွၢ်ဝဲထံၣ်ဘျီန့ၣ် အတၢ်လီၤသံးမးန့ၣ်, သးဆိကမိၣ်ဒုးတုၤလၢပလဲၤလူၤဘီၣ်သိၣ်ဝံၤ မ့ၢ်ဟဲက့ၤတကပၤဒုး သးဆိကမိၣ်နိၣ်ဝဲဒုးသံလီၤ, နိၣ်ဝဲဒုးနီၤ လီၤသံကွံာ်လီၤမးနီၤ. တဘျီန့ၣ် အဝဲသ့ၣ်သၢဂၤလွံၢ်ဂၤန့ၣ်နီၤ ကၢက့ၤအခိၣ်ဒီးအိၣ်ဘှံးအိၣ်သါဝဲတစ့ၢ်ဒီး ပိာ်ထီၣ်ဝဲကဒါဝဲဘီၣ်သိၣ်တရံးန့ၣ် အခီၣ်လီၢ်အကျိၤလီၤ. အဝဲသ့ၣ်ထိလီၤဝဲအခိၣ်န့ၣ်နီၤ လိဝဲဒၣ်ဒီးလ့ဖးပှၢ်တဘ့ၣ်န့ၣ်နီၤ, လွဲဒီးလွဲ, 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 ထံၣ်ညါဒုးတုၤထီၣ်လၢလ့ဖးပှၢ်တဘ့ၣ်န့ၣ်လံနီၤ. တုၤလၢလၢၢ်ကပိာ်လ့ကပၤလ့ဖးပှၢ်တဘ့ၣ်လီၤန့ၣ် တထံၣ်လၢဘီၣ်သိၣ်တရံးန့ၣ် အခီၣ်လီၢ်အံၤဘၣ်နီၤ, တၢ်က့ၤကတၢၢ်ဖဲန့ၣ် တၢ်တဲဒၣ်လၢလ့လိၤအီၤဒုး ဘီၣ်သိၣ်တရံးန့ၣ် အခီၣ်လီၢ်တဖျါအံၤဘၣ်မးနီၤ. တဘျီန့ၣ် အဝဲသ့ၣ်ဃုလီၢ်ဃုကျဲဒွးလၢကမံအိၣ်ဘှံးမံအိၣ်သါနၤလၢ ဂီၤမးကထီၣ်ကွၢ်လ့ကပိာ်လ့ကပၤဒီး ကကွၢ်လီၤကွၢ်တၢ်လၢတြီၤလးလၢလ့ကပိာ်လ့ကပၤလ့ပူၤဂၤတပူၤပူၤ. အဝဲသ့ၣ်ဃုလီၢ်ဃုကျဲဒီး ထံၣ်ဝဲသ့ၣ်ဝၣ်ဖိဖဲဖဲန့ၣ် တဘျုးထူၣ်ညါနီၤ သ့ၣ်ဒုးဂ့ၤမး ဖဲလ့ခီၣ်ထံးဖဲန့ၣ် သ့ၣ်တခိၣ်ဒိၣ်တခိၣ်ဒိၣ် ဒီးထီၣ်တ့ထီၣ်ဝဲဒၣ်ဒဲဖိကၠီၤန့ၣ် တမံဖးဘၣ် လွံၢ်ဂၤမံဝဲတပူၤဃီလီၤ. မံဝဲသ့ၣ်တထူၣ်ဃီလီၤနီၤ. တဘျီန့ၣ်န့ၣ်ဘျီန့ၣ်နီၤ တၢ်တဲဒၣ်လၢမုၢ်နၤယီၤဆၢကတီၢ်န့ၣ်နီၤ ဖဲကၠီၤသွဲဒီးအဖိဒိၣ်ခွါဖးမီလ့ၣ်န့ၣ် မံကွၢ်ဝဲတၢ်အဆၢကတီၢ်န့ၣ် တၢ်တလီၤတူာ်တၢ်တလီၤဆီလၢၤဘၣ်နၤ တၢ်တနၤအံၤ ဒီးအဝဲသ့ၣ်ခိးကွၢ်တၢ်နၤ ခိးကွၢ် ကွၢ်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 ဒီးပှၢ် လီၤဘှံးထီၣ်အံၤလံနီၤ. ဆၣ်သ့ၣ်ဒီးထီၣ်လံ ဆၣ်ကဒၢမုၢ်သ့ၣ်ထီၣ်လံနီၤ တၢ်တလီၤတူာ်လီၤဆီနီတမံၤဘၣ်ဒီး အဝဲဒၣ်ကိးဂဲၤထီၣ်က့ၤဝဲအပုၢ်ဖးဘိခိၣ်နၤ, ကိးဂဲၤထီၣ်က့ၤဖးဘိခိၣ်ဒီး အဒိၣ်ဖုပှၢ်ဒီး အဒိၣ်ဖုဒီးဖးဘိခိၣ်ဒီးနီၤ, မံဘျဲက့ၤတဘျဲက့ၤနာ်က့ဒီးတဂၤလၢခဲလၢာ်မးနီၤ. အဝဲသ့ၣ်ခံဂၤန့ၣ် ဂဲၤထီၣ်ဆ့ၣ်နီၤဝဲဒၣ်ဆၢကတီၢ်န့ၣ် ကၠီၤသွဲဒီးနၢ်ပီၢ်လီၤဒီး ဖိဒိၣ်ခွါဖးမီလ့ၣ်သ့ၣ်နၢ်လီၤချ့မး, တၢ်တဲဒၣ်လၢနီၤ ဖဲတဘူးတယံၤနၤ တၢ်နၢထီၣ်ဝဲန့ၣ်နီၤ နၢဆံမးဝဲန့ၣ် နၢမၤသးပှၤကညီအသွံၣ်အသ့လၢသီသီနၤ, ဒီးတၢ်တဲဒၣ်လၢဖးဘိခိၣ်န့ၣ်နီၤ မ့ၢ်တၢ်လိၣ်သးလဲၣ် တဲတဘၣ်ဘၣ်နီၤ. ကလံၤန့ၣ်အူထီၣ်ကဖီကဖီဒီးအဝဲန့ၣ်နီၤ ကၠီၣ်ထီၣ်မဲာ်တန့ၢ်လၢၤဘၣ်နီၤ. မ့ၢ်တၢ်မံတခါအိၣ်ဖဲလဲၣ် တဲတဘၣ်ဘၣ်နီၤ ဖးဘိခိၣ်န့ၣ် မဲာ်လီၤဝဲယုာ် ယုာ် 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 ယုာ်ဒီး မံနီၤဝဲဒၣ် မံဘၣ်ဝဲအသးလၢဆ့ၣ်နီၤန့ၣ်နီၤ ခိၣ်န့ၣ်တခံတခံနီၤ တလီၤတကူၣ်ယံၤဘၣ်. ဒီးတၢ်တဲဒၣ်လၢ မိၤဆိဖး မိၤဆိလဲၣ် မိၤဆိကၠီၤသွဲအဒိၣ်ဖုပှၢ်န့ၣ်နီၤ ကိးလၢဒိၣ်ဖုပှၢ်ဝဲန့ၣ် အဝဲကွၢ်ဝဲဒၣ်ဆၢကတီၢ်န့ၣ်နီၤ လီဝါဒံးဖြး ဖြးဒီးလီၤဂာ်လၢပှၤဟဲဂီၤလၢန့ၣ်တဂၤနၤဧၢနီၤ. ပှၤဟဲကျဲအီၤဒ်န့ၣ်နီၤ လၢအဝဲသ့ၣ်ဟဲဝဲကျဲတကပၤမးနီၤ လၢတဝီတကပၤ တမ့ၢ်လၢလ့ကပၤတကပၤဘၣ်. ကွၢ်ဝဲတၢ်ပိာ်မုၣ်မုၢ်ဘှၢ်တဂၤဂၤ မၤသးလၢအမါန့ၣ်နီၤ ဟဲကၠီၣ်မးဒီးဖိသၣ်အဆံးတဂၤနီၤ ဟဲဂီၤဝဲကယီကယီနီၤ ဟဲဂီၤဝဲတတဲတၢ်တပိၢ်တၢ်ဘၣ် မဲာ်သၣ်န့ၣ်အုၣ်ဒိၣ်မးနီၤ တၢ်ပာ်ဖျါဝဲဒၣ် မဲာ်သၣ်န့ၣ်အုၣ်မးန့ၣ်နီၤ လီၤဂာ်ဒ်သိးသူၣ်တမုာ်သးတမုာ် သူၣ်ဘၣ်ဖှီၣ်သးဘၣ်ဖှီၣ် ဟဲဂီၤဝဲ ဟဲဂီၤဝဲ ဂီၤဝဲ ဂီၤဝဲ ဂီၤဝဲတုၤဂီၤလၢ သ့ၣ်ဝဲန့ၣ် အခီၣ်ထံးဒီးကွၢ်ထီၣ်ဝဲဒၣ်လိၤလိၤလၢသ့ၣ်အခံန့ၣ် ဒိၣ်ဖုပှၢ်န့ၣ်ကွၢ်လီၤဝဲဒၣ်အမါန့ၣ်နီၤ မဲာ်တမုာ်နါတမုာ်ဘၣ်နီၤ ဒီးအဖိလၢကၠီၤဝဲဒၣ်အစုလိၤဧါန့ၣ် တၢ်တဲဒၣ်လၢသွံၣ်ဝဲပှီၤဝဲဒီတဂၤနီၤ မ့ၢ်ဘၣ်ဒိဧါ မ့ၢ်ဘၣ်ထံးဧါ မ့ၢ်ဘီၣ်သိၣ်အ့ၣ်ဖိဧါ တဲတဘၣ်ဘၣ်နီၤ. တဘျီန့ၣ်ဒိၣ်ဖုပှၢ်ဝဲန့ၣ်ဒုးနီၤ ကွၢ်လီၤဝဲအမါန့ၣ်နီၤ မဲာ်ထံကးမဲာ်နိကးယ့ၢ်လီၤနီၤ တဲထီၣ်ဝဲလၢအသးပူၤန့ၣ် ပှၢ်မုၢ်ပှၢ်ဧၢ တၢ်အံၤဒုးသးတၢ်ကမူၤသးတၢ်ကမၣ်လီၤ. တၢ်ခိးကၤကွံာ်ဝဲဒၣ်တဝီဒီးတထီၣ်ဘးအံၤဘၣ် ဟဲဃုဝဲသးဒိၣ်ဖုပှၢ်ဒီး တၢ်တကိးလီၤလံၤကၠီၤသွဲဒီးနီၤ, တၢ်ဂ့ၢ်တၢ်ကျိၤတံာ်တာ်ဖဲန့ၣ်မးတသီခံသီသၢသီညါ ဟဲလၢကျဲဘၣ် ခံမံၤတမံၤဒီး အိၣ်ခိးဘၣ်တၢ်ဖဲန့ၣ်တဟါ, ခံမံၤတမံၤဒီးခးသံဘၣ်ဒီးဒ့ၣ်ဘ့ၣ်န့ၣ်တဟါ, ခံမံၤတမံၤဒီးက့ၤကဒါက့ၤလၢကျဲဒီးတံာ်တာ်ဖဲန့ၣ်တသီဘျဲၣ်ခံသီ, တၢ်တၢ်ကမၣ်လီၤ ဝဲတဲလီၤဝဲသးန့ၣ်မ့ၢ်နီၤ. ဒီးဝဲကွၢ်လီၤကွၢ်လီၤဝဲတၢ်န့ၣ်န့ၣ်နီၤ လၢအမဲာ်ချံပူၤန့ၣ် တဲဒၣ် အမါဒီးအဖိတဂၤန့ၣ်နီၤ မၤသးဒ်သိးတၢ်သဝံအသိးန့ၣ်နီၤ, ခုၣ်ဒီးဝဲကယီကယီကယီဒီးလီၤအမါဖဲန့ၣ်လီၤ. ဝဲနီၣ်လီၤဝဲသး, တၢ်အိၣ်ခိးတၢ်အဲၣ်တၢ်အံၤ တၢ်တံၤသးသကိးမံဧဲနီၤ, ထံၣ်မှံတၢ်ယဲဒုးပ့ၢ်ဝဲလဲၣ် ပ့ၢ်ဝဲလဲၣ်နီၤ တဘျီန့ၣ်နီၤ, ဝဲပၢၢ်ထီၣ်ဝဲမိၢ်ကျိနၤ, မုၢ်ဒုးတဝါဒုးတဝါဒံးဘၣ်နီၤ ကဘၣ်ဖဲ ဖးဖီမုၢ်အမဲာ်ညါတစဲးကဘၣ် 1 နၣ်ရံၣ်ဘျဲၣ် 2 နၣ်ရံၣ် 3 နၣ်ရံၣ်ဖဲန့ၣ်မ့ၢ်နီၤ, ဝဲကနၣ်ထံၣ်တၢ်နီၤ ပှၢ် ကနၣ်ဝဲန့ၣ်နီၤ ဘၣ်ဒိးနၢ်လၢ ပှၤလၢအဝဲသ့ၣ်ဟဲတကပၤန့ၣ်မ့ၢ်နီၤ လီၤဂာ်ဒ်သိးလၢတၢ်ဖိတၢ်လံၤသီဒ်လၢန့ၣ် ဘ့ၣ်လ့ဘ့ၣ်နီၤ လံၤဖိဃဲဖိဂၤ ဃုအီၣ်ဆူးဃုအီၣ်ဆၣ်အိၣ်လၢန့ၣ်ထံၣ်လ့ထံၣ်ဒံး, မ့ၢ်တၢ်ဖိတၢ်လံၤဧါနီၤ မ့ၢ်ဒိးနၢ်လၢလ့ဘ့ၣ်ပှၢ်တပၤန့ၣ်နီၤ, တၢ်ဘှ့ၣ်ညါဝဲန့ၣ် မၤသးဒ်သိးတၢ်သံ တၢ်တအိၣ်နီတမံၤဘၣ်နီၤ, ဒ်သိးလၢတၢ်သးသမူတအိၣ်နီတမံၤဘၣ်န့ၣ်နီၤ ဘှ့ၣ်ဝဲန့ၣ် ဘှ့ၣ်မး ဘှ့ၣ်ဆွံတဒၣ်, အဝဲကနၣ်ထံၣ်တၢ် ကနၣ်ထံၣ် ကနၣ်ထံၣ် ကနၣ်ထံၣ်န့ၣ် တၢ်တဲဒၣ်နီၤ, လၢလ့ဘ့ၣ်ပှၢ်ဖီခိၣ်တကပၤန့ၣ်နီၤ မၤသးဒ်သိးပှၤပိာ်မိၢ်အသိးနီၤ, မၤသးဒ်သိးလၢပှၤပိာ်မိၢ် ပှၤဒိဝဲသီၣ်ညါကျဲ တထံၣ်ဃီန့ၣ်န့ၣ်နီၤ, သီၣ်ဝဲန့ၣ် လီၤသီၣ်ဝဲဒၣ်, သီၣ်ဝဲလၢန့ၣ် သီၣ်ယူၤယၤယူၤယၤယူၤယၤ သီၣ်သီၣ်သီၣ်ဝဲန့ၣ်နီၤ သီၣ်တခါအံၤန့ၣ် သီၣ်လီၤတိၢ်လီၤဆီရၣ်မး, ဒီးဖိဒိၣ်ခွါတဂၤန့ၣ် မ့ၢ်ဘၣ်မနုၤလဲၣ် တဲတဘၣ်ဘၣ်နီၤ ဖိဒိၣ်ခွါဝဲဖးမီၣ်လၢတဂၤန့ၣ်မ့ၢ်နီၤ, အဝဲဂၢၢ်ဒီးမးန့ၣ် ကွၢ်ဝဲလၢ အဝဲ ဒိၣ်ဖုဘၣ်န့ၣ် ကွၢ်ဝဲလၢဖိဒိၣ်ခွါဝဲနီၤ ကွၢ်ဝဲမဲာ်ချံနီၤ မဲာ်ချံဘှ့ၣ်ဝါမးဝါကၠီခံဖျၢၣ်ဒဲးန့ၣ် ဂၢၢ်ဒီးလဲၤလီၤမးလၢသ့ၣ်ခံန့ၣ်, တဘျီန့ၣ်န့ၣ်နီၤ ပှၢ်ဒိၣ်ဖုဘၣ်ဒီးတၢ်ကီဘၣ်အီၤလံနီၤ အသးလီၤတပ့ၤဒီးတပ့ၤနီၤ, ပှၤပိာ်မိၢ်သီၣ်မးလၢလ့ဘ့ၣ်ပှၢ်လၢနပၤတဂၤဒီး ဖိဒိၣ်ခွါကစံၣ်လီၤမးလၢသ့ၣ်ခီၣ်ထံး, တဘျီန့ၣ် အဝဲဒၣ်ခွဲးတံၢ်ဝဲဒၣ်ကၠီၤသွဲနၤ, ဟ့ၣ် ဟ့ၣ် ဟ့ၣ်, ဒိၣ်ဂၢၢ်ဒီးဂၢၢ်ဒီး လၢဖိဒိၣ်ခွါဟးတမှံလံတဲဒၣ်, ဖဲန့ၣ်ကၠီၤသွဲနီၣ်ထီၣ်သး, မ့ၢ်ဧါ, တဘျီန့ၣ်ကၠီၤသွဲန့ၣ်နီၤ တရူးဝဲဒၣ်ပုၢ်နၤ ပုၢ်အပုၢ်အီၤဒုးနီၣ်လိာ်သးဘၣ်နၤဧၢနီၤ, တၢ်ပုၢ်အီၤဒုးဒီးဘၣ်ဒိဘၣ်ထံးအလီၢ်အံၤန့ၣ် ပတဲန့ၣ်မးလၢ အိၣ်တဟါဖဲဒ့ၣ်ဘ့ၣ်န့ၣ်ဂ့ၤအီၤဒီးတဝီသးပှၢ်န့ၣ်မ့ၢ်နီၤ ဘၣ်ဒိဝဲဒီးအလီၢ်ဒုးအိၣ်ယဲမ့ၢ်နီၤ, အဃိန့ၣ် အကၠီန့ၣ်တရူးဝဲန့ၣ်နီၤ, အကၠီန့ၣ်ဖီၣ်ဘၣ်ဖီၣ်တရူးအီၤန့ၣ် ဖီၣ်ဝဲစုခီၣ်န့ၣ်နီၤ ဘၣ်ပၠးကဒီးလၢ အဘၣ်ဒိလီၢ်နၤဧၢနီၤ, မ့ၢ်မးတဂၢၢ်ထီၣ်လၢၤဘၣ်နီၤ, အမံဆ့ၣ်နီၤဝဲယါန့ၣ်မ့ၢ်နီၤ, ဖဲန့ၣ်အကၠီပုၢ်မံလီၤဘၣ်ဂ့ၤဘျီန့ၣ်နီၤ, ကၠီသွဲန့ၣ်မၤယံာ်မၤနီၣ်လိာ်သးယံာ်ဘၣ်နီၤ, တဲန့ၢ်ဝဲဒၣ် ဒိၣ်ဖုဘၣ်န့ၣ် ကဲ နဲနအိၣ်ခိးသးပုၢ်အီၤနီၤ, သးပုၢ်ဒုးနီၣ်လိာ်သးဘၣ် လၢဂီၤမးလီၤ သးကိးပှဲၤထီၣ်က့ၤ, တၢ်ကျဲၤလီၤလူၤဖိဒိၣ်ခွါနၤ, ဖိဒိၣ်ခွါဝဲန့ၣ် လီၤဝဲလၢသ့ၣ်ခီၣ်ထံးန့ၣ် လီၤဒီးလီၤ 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 တလီၤဆီတၢ်ကိးလွဲအီၤဘၣ်နီၤ, လီၤတုၤလၢသ့ၣ်ခီၣ်ထံးလီၤန့ၣ်နီၤ တဲဒၣ် အမဲာ်ချံဒုးကွၢ်တၢ်ဘှဲၣ်ဝါခံဖျၢၣ်ဒဲးန့ၣ်, အခိၣ်န့ၣ်လူၤထီၣ်လၢလ့ဘ့ၣ်ပှၢ်တဖၣ်န့ၣ်န့ၣ် ဒီးထီၣ်ဝဲဒၣ်လ့ကပၤန့ၣ် ပှ့ၢ် ကၠီသွဲဒုးမၤကရီမၤကဒါဟဲလီၤမးဒီး ကျိတခိၣ်န့ၣ်နီၤ ဝံၤဝဲလၢချၢဃံန့ၣ်, လီၤတုၤလၢသ့ၣ်ခီၣ်ထံးလီၤ ထီၣ်လူၤဝဲဒၣ်ဖိဒိၣ်ခွါတဂၤန့ၣ်ယ့ၢ်လီၤနၤဧၢနီၤ, ထီၣ်လူၤဝဲန့ၣ် ဖိဒိၣ်ခွါန့ၣ်ချ့မး ဒ်ထီၣ်လ့ကပၤန့ၣ် ဖုးဘၣ်တထံၣ်ထံၣ်ဒံးနီၤ, ထီၣ်ဝဲထီၣ်ပှၢ်ကၠီသွဲဒုးန့ၣ် ကယီယီ ကယီယီ ကယီယီန့ၣ်န့ၣ် ကျိဘၣ်လၢလီၢ်ခံနီၤ, တၢ်ထီၣ်လ့ကပိာ်လ့ကပၤအီၤဒုးမၤသးလၢ ကျိဒီးနကကၠီဒ်သိးနကခးဒုးတသ့ဘၣ်ယဲမ့ၢ်နီၤ, ထီၣ်ဝဲထီၣ်ဝဲပှၢ် ဖိဒိၣ်ခွါဝဲဒုးလူၤဝဲတတ့ၢ်လၢၤဘၣ် တတုၤလၢၤဘၣ်နီၤ, အတၢ်န့ၣ်လဲၤဖးယံာ်လံနီၤ, ကၠီသွဲထီၣ်ဝဲတၢ် ပဃးထီၣ်ဝဲတၢ်ကပၤကထီၣ်ဘးဖဲလၢဘ့ၣ်ပှၢ်လ့ဘ့ၣ်ပှၢ် တဖျၢၣ်ဖိခံဖျၢၣ်ဖိနီၤ, ကဘၣ်ဖဲတစဲးဖိန့ၣ် ဖိဒိၣ်ခွါန့ၣ်လၢ လ့ဘ့ၣ်ပှၢ်ဒီခိၣ်လၢန့ၣ်ပာ်လံနီၤ, တဘျီဒီးကၠီသွဲန့ၣ် ဂ့ၤဂ့ၤမးအခိၣ်က့ၤလီၤနီၤ, ကၠီသွဲဒုးဟဲက့ၤလီၤကဒါက့ၤဝဲနီၤ, ဒီးထီၣ်ကဒါက့ၤလၢသ့ၣ်ခံဒီး အိၣ်ဘူၣ်အိၣ်သါက့ၤဝဲန့ၣ်, မ့ၢ်အပုၢ်ဒုးနီၣ်လိာ်သးဘၣ်တဲဒၣ်နီၤ, အပုၢ်ဒုးမံဘၣ် အစုဒ့ဘၣ်ဒိအလီၢ်ထီၣ်လုာ်ထီၣ်လါန့ၣ်အိၣ်ဖဲဒၣ်နီၤ, ဖဲန့ၣ်တဘျီန့ၣ်နီၤ အဝဲသ့ၣ်ခံဂၤသၢဂၤန့ၣ် အိၣ်ဝါက့ၤဝဲမုၢ်န့ၣ်, တုၤလၢမုၢ်ဝါလီၤန့ၣ် အပုၢ်န့ၣ်နီၣ်လိာ်သးက့ၤလီၤနီၤ, တဘျီန့ၣ် ဖိဒိၣ်ခွါတဂၤန့ၣ်ဒုး ဘၣ်တဘၣ်ဒုး လဲၤတုၤက့ၤဖဲလဲၣ်က့ၤတုၤဖဲလဲၣ်ဒုး အဝဲသ့ၣ်ယါတဘၣ်လၢၤဘၣ်မ့ၢ်နီၤ, တၢ်လၢဟးလၢပှၢ်ဝီပှၢ်ဒိၣ်ပှၢ်ယိာ်ဝဲယါအံၤခံမံၤတမံၤဒီး နကၠိမ့ၢ်ကၢ်ဒုး တၢ်အိၣ်သးတဂ့ၤအါအါက့ၤဘၣ်န့ၣ်ဧါ, အဃိန့ၣ်ကၠီသွဲန့ၣ်နီၤ ဘၣ်ဃးလၢကၠီသွဲအပုၢ်ဖးဘိခိၣ်န့ၣ် စံးဝဲယ့ၢ်လီၤ, တမ့ၢ်ဘၣ်ဧၢ ဖိဒိၣ်ခွါဖးမီၣ်လ့ၣ်အလဲၤတုၤက့ၤက့ၤတုၤက့ၤဖဲလဲၣ် တဲပၠးက့ၤဝဲတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢမနၤဂ့ၤန့ၣ်နီၤ, တဘျီလီၤဒုး အဝဲသ့ၣ်သၢဂၤန့ၣ် စံၣ်လီၤလၢသ့ၣ်ခီၣ်ထံးနီၤ, ဒီးဃုအီၣ်ဃးအီၣ်ဖီအီၣ်တံၤအီၣ်ဝဲဖဲဖဲန့ၣ် အိၣ်ဘူၣ်အိၣ်သါဝံၤလီၤန့ၣ်နီၤ, သၢဂၤန့ၣ် ဆဲးထီၣ်ဝဲဒၣ်ကစၢၢ်လီၤ. ထီၣ်ဝဲထီၣ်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 ပဃးထီၣ်ပဃးထီၣ်ပဃးနီၤ တုၤမုၢ်ထူၣ်ထီၣ်လီၤန့ၣ် တုၤလၢလ့ဘ့ၣ်ပှၢ်အဖီခိၣ်နီၤ ဆဲးထီၣ်ဝဲလ့မ့ၢ်နီၤ, လ့ကစၢၢ်ဒီဘ့ၣ်ဘၣ်န့ၣ်, တုၤထီၣ်တဘျီန့ၣ်နီၤ လီၤဂာ်မးလၢတၢ်နၢဆံနၢဆံနီၤ တၢ်နၢတခါလီၤဂာ်လၢနီၤ နၢဘၣ်တ့ၢ်တဟါခံဟါန့ၣ်န့ၣ်, တဘျီန့ၣ် အဝဲသ့ၣ်ကွၢ်ဝဲတဘိးတယံၤဒီးနၤ ဖိဒိၣ်ခွါဖးမီလ့ၣ်ဧါသ့လၢန့ၣ်, ကွၢ်ဝဲထံၣ်လီၤန့ၣ်နီၤ ဖိဒိၣ်ခွါဖးမီလ့ၣ်ဒုးနီၤ ကၠိၣ်တကျီၢ်န့ၣ် လၢတၢ်တရံးထံးန့ၣ် တဲဒၣ်, မ့ၢ်ဘၣ်ဃးလၢအခံကိအညၣ်နီၤ မ့ၢ်ဘၣ်ဃးလၢအကံၣ်ဒုးညၣ်ညၣ်ညၣ်ဆၢန့ၣ်ဒုးန့ၣ်နီၤ တၢ်အီၣ်ဝံၤမးအီၤလၢကၠီနီၤ. ပှၤကၠီသွဲကွၢ်လီၤဝဲဒုးဂ့ၤဂ့ၤမးခိၣ်ယံာ်လီၤနီၤ. ပှၤ ဖိဒိၣ်ခွါဧၢ ဝံသးစူၤလီၤ. ဖဲမနၤဒုး ဖါတံၢ်ဒုးလူၤကးကွဲနၤတပှၢ်အံၤလီၤ တန့ၢ်ဘၣ်. တၢ်လီၢ်တၢ်ကျဲယၤနီၢ်ကီၢ် ပတကြၢးဟဲကွဲပဖိဒံးပဖိသၣ်ဘၣ် ပှၤဒိၣ်ထီၣ်သီပှၤလၢ သွံၣ်ထံတထီၣ်ဘးဒံးဘၣ်န့ၣ်. အဃိန့ၣ် ကၠီသွဲနီၢ်ကၠၢ်ပာ်ဒ့ၣ်ပာ်ကမၣ်လိာ်သးယ့ၢ်လီၤ. နာ်က့ဒီးမၤတဘၣ်ဘၣ်. တဘျီန့ၣ် ခူၣ်လီၤဘံၣ်ခူၣ်လီၤဘၢဝဲဖိဒိၣ်ခွါတဂၤန့ၣ် အဃံန့ၣ် အကၠိၣ်အခိၣ်သၣ်အဃံ တၢ်အီၣ်ဝဲအီၤဒုး တၢ်အီၣ်ဝဲက့ၤဝဲအီၤ ဒီးတၢ်အ့ၣ်အီၤ တၢ်အ့ၣ်အကိးအီၣ်ကိးဘိသွံၣ် တၢ်အီၣ်အဖံးအညၣ်လၢာ်ဖးလံမ့ၢ်နီၤ. ခူၣ်လီၤဝဲလၢ မိၢ်ပှၢ်အကၠိၣ်လၢအိၣ်တ့ၢ်တနီၤန့ၣ်ဒီး မၤဘံၣ်မၤဘၢဝဲန့ၣ်နီၤ. တဘျီန့ၣ် သၢဂၤန့ၣ်နီၤ ဆဲးလဲၤကဒါက့ၤဝဲလီၤ. ပှၤတထံၣ်ညါဒုးတထံၣ်လၢၤဘီၣ်သိၣ်တဒုန့ၣ် အခီၣ်လီၢ်ခီၣ်ကျဲဘၣ်နီၤ. အဝဲသ့ၣ်ဃုဝဲဒၣ်ဖဲကစၢၢ်ကလိကျါဖဲန့ၣ်န့ၣ် ဖဲကစၢၢ်ဒီခိၣ်လ့ဘ့ၣ်ပှၢ်ဒီခိၣ်န့ၣ် ဃုဝဲဒီးပှၤတၢ်တဲတၢ်သံၣ်ပူၤပှၢ်ပူၤတၢ်လီၢ်ဝဲန့ၣ်န့ၣ်နီၤ ဘီၣ်အဖိသ့ၣ်တဖၣ်ထီၣ်အါက့ၤနီၤ. ဘီၣ်သ့ၣ်တဖၣ်န့ၣ်ထီၣ်အိၣ်က့ၤ နကွၢ်လီၤလၢလ့ဆၢလၤတကပၤန့ၣ် ဝၣ်သ့ၣ်တဖၣ်န့ၣ်နီၤ ဘီၣ်ဘၣ်ဖျၢၣ်ထီၣ်ဘးထီလံ. ဒီးကွံာ်ကိးဝဲလၢကွံာ်တခါန့ၣ်သ့ၣ်အိၣ်သ့ၣ် အိၣ်လၢဘီၣ်ကၠီၤန့ၣ် လၢန့ၣ်ဘ့ၣ်လၢယံၤဘ့ၣ်ခံဘ့ၣ်အိၣ်လွံၢ်ဘ့ၣ်အိၣ်နီၤ. ကွၢ်ကၠိလီၤဝဲန့ၣ်နီၤ တၢ်မ့ၢ်အီၤလၢတၢ်ဒီခိၣ်လၢလ့ခိၣ်ဒီလၢအဝဲသ့ၣ်လဲၤထီၣ်အိၣ်ဝဲသၢဂၤန့ၣ်န့ၣ်နီၤ တဘျီညါ တၢ်တဲဒၣ်လၢဟီၣ်ခိၣ်တအိၣ်ဘၣ်နီၤ ဝၣ်ထူၣ်သ့ၣ်ဒုးတအိၣ်အါဘၣ်. ဒီးတထံၣ်လၢတၢ်ခီၣ်လီၢ်ခီၣ်ကျဲဘၣ်နီၤ တၢ်ကီတမံၤန့ၣ်. အဃိန့ၣ် အဝဲသ့ၣ်ဒီးတယာ်တၢ်ကိးဆ့ၣ်နီၤလၢလ့ဒီခိၣ်န့ၣ် သၢဂၤန့ၣ် ပိာ်တကိးတဲတကိးဆ့ၣ်နီၤဒီးပျၢ်ဖိဘၣ်လၢမုၢ်ကဘၣ်လီၤတကပၤအံၤလံ. တဘျီဒီးအဝဲသ့ၣ်တဲလိာ်သးန့ၣ် သၢဂၤန့ၣ် ကဲပကကွၢ်ဃုတၢ်တပျၢ် ပကွၢ်ဃုတၢ်တပျၢ် တၢ်လီၤတိၢ်တၢ်လီၤဆီမ့ၢ်တအိၣ်လၢၤဘၣ်ဒုး ဆိကမိၣ်ပကက့ၤလီၤမံကဒါက့ၤလၢပလီၢ်မံဖဲမနၤက မၤဒီးလ့ဘ့ၣ်ပှၢ်ဖိကစၢ်အံၤဒီး တမ့ၢ်ပလီၢ်မ့ၢ်ပကျဲဒီး တၢ်အိၣ်သးတဂ့ၤတဒိၣ်အံၤဘၣ် မၤတဘၣ်ဘီၣ်သိၣ်တဒုဒုး ကမၤဝဲတဘူးတယံၤဖဲလီၤ. တဘျီန့ၣ်ဒၣ် အဝဲသ့ၣ်သၢဂၤန့ၣ် ဟးကွၢ်ဃုဝဲတၢ်တဘူးတယံၤဒီးလ့ကပိာ်လ့ကပၤ လဲၤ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 ဃု လဲၤဃုလဲၤဃုလဲၤဃုတဘျီန့ၣ် ဖးဘိကိၣ်န့ၣ် ကၠီ ကၠီ ကၠီသွဲ ကဲကဲကဲ နကွၢ်ဝဲလၢန့ၣ် တၢ်ဒုးန့ၣ်မတၤလဲၣ်. ကၠီသွဲကွၢ်လီၤဝဲန့ၣ် အိၣ်မးဘီဃးတဖဲ ဘီၣ်သိၣ်ဖးဒိၣ်ဒုးတပြံဘၣ်နီၤ ဝံၤလီၤမးဖဲန့ၣ်န့ၣ်. တဘျီန့ၣ် အဝဲသ့ၣ်ကွၢ်နီၤ ဘီၣ်သိၣ်တဒုဒုးတလီၤဂာ်မးလၢအမံ လီၤဂာ်လၢအခီၣ်တၢ်မၢနီၤ လီၤဂာ်လၢအသံအီၤလဲၣ်. တဘျီန့ၣ် ကၠီသွဲလဲၤကွၢ်ဝဲန့ၣ် ဘူးထီၣ်ဘူးထီၣ်ဘူးထီၣ်ဒီးဘီၣ်သိၣ်ဝဲန့ၣ်န့ၣ်နီၤ ဘီၣ်သိၣ်တဒုသံမၤဆိၣ်တဲတဲန့ၣ်နီၤ မၤသးလၢတၢ်ကနၢထီၣ်ကဲးကဲးလံမ့ၢ်နီၤ. လီၤတိၢ်လီၤဆီတၢ်လဲၣ်တဲဒၣ် တဲတဘၣ်ဘၣ်ဒီးဘီၣ်သိၣ်တဒုဒီး မ့ၢ်အတၢ်ကဲထီၣ်သးပအိၣ်သးလဲၣ် ပကွၢ်ကွၢ်ထံၣ်. အဝဲသ့ၣ်ကွၢ်ဝဲန့ၣ်နီၤ ကွၢ်ဝဲစးထီၣ်လၢ အမဲာ်အခီၣ်ဒ့ကံဒုကွၢ်တဆီတဆီတဆီနီၤ ထံၣ်တၢ်လီၤတိၢ်လီၤဆီနီတမံၤဘၣ်နီၤ. ကွၢ်တုၤလၢအခိၣ်သၣ်ဃံကဒီပှၢ်ဘျီနၤ ဘီၣ်သိၣ်တဒုနၤ အခိၣ်သၣ်ဃံန့ၣ် ဘၣ်ဝဲဒၣ်ဒီးကျိချံတဖျၢၣ်န့ၣ် ဒီးမတၤဟဲတုၤလ့ၣ်တဂၤလီၤ ဒီးတနၢ်ဟူကျိပိၢ်ဝၣ်ပိၢ်နီတထံၣ်ဒီး ဘီၣ်သိၣ်တဒုသံမး တမ့ၢ်ဘၣ်ကၠီ အိၣ်တဟါန့ၣ် ကျိပိၢ်မးထံၣ်မး ဖဲပမံလၢဖဲမဟါကတဟါန့ၣ် မ့ၢ်ဝဲမ့ၢ်ဝဲ ပိၢ်သီၣ်လိၤဖဲအံၤဒီး တမ့ၢ်မတၤဟဲတုၤဖဲတဂၤလဲၣ် တဲတဘၣ်ဘၣ်ဒီးကၠီ တဘျီဘျီညါန့ၣ်န့ၣ်နီၤ ဒီပုၢ်ဝဲၢ်ခွါသၢဂၤ ဒီပုၢ်ဝဲၢ်ခွါခံဂၤန့ၣ်ဒီး တကိးဝဲတဂၤန့ၣ်နီၤ ကဲ ပတမၤယံာ်မၤနီၢ်လိာ်သးဘၣ် ပကဒံလီၤ မၤမုၢ်မ့ၢ်ဟါန့ၣ်ပှၤဒုးတၢ်အိၣ်သးတဂ့ၤဘၣ်နီၤ. ခံဂၤသၢဂၤန့ၣ်နီၤ ကၢၢ်လီၤခိၣ်လၢကဟဲက့ၤလီၤအဆၢကတီၢ်န့ၣ်နီၤ တၢ်တဲဒၣ်န့ၣ် ဖဲကျဲလၢအဝဲသ့ၣ်ဟဲထီၣ်တ့ၢ်ကျဲန့ၣ် အ့ ဘီၣ်သိၣ်ဒုဒုတပြံဘၣ် တဲဒၣ် ဆၢထၢၣ်မး ကွၢ်လီၤမးအဝဲသ့ၣ်န့ၣ် လွံၢ်ခီအခီန့ၣ်နီၤ ကွၢ်ဒၣ်မဲာ်ဟ့ယုၢ်ကျါန့ၣ်နီၤ တလီၤဂာ်လၢဆၣ်ဖိကီၢ်ဖိကွၢ်တၢ်ဘၣ် လီၤဂာ်လၢပှၤကညီသူၣ်ဒိၣ်သးဖျိးသူၣ်အ့န့သးအ့န့ယါန့ၣ်မ့ၢ်နီၤ လ့ၣ်ပၠးဒီးအထးခိၣ်န့ၣ် လၢအီၣ်ဝဲပှၤကညီညၣ်အလီၢ်န့ၣ်နီၤ ဒီးတၢ်သွံၣ်ဒီးတၢ်သွဲယံၤလီၤ ကဲဘူးမးထးခိၣ်န့ၣ် လ့ၣ်ဝဲဃဲ ဃဲဃဲကွၢ်ထံမးကွၢ်ဟ့မးဝဲသ့ၣ်န့ၣ် တဘျီန့ၣ် ကၠီၤသွဲနီၢ်ကၠၢ်ဒဲးဂီၤကျိအံၤလီၤ. ဒီးတၢ်တဲတၢ်ဒီး တၢ်လီၤဆီတမံၤနၤ မုၢ်တဘ့ၣ်လါတဘ့ၣ်တဘၣ်အိၣ်ဒံးမုၢ်ကီၢ်တက့ၢ်နီၤ. တၢ်ခံးလီၤဝဲတထံၣ်လီၤန့ၣ်နီၤ ဘီၣ်သိၣ်တဒုမ့ၢ်အစိကမီၤတဘၣ်ဘၣ်. တၢ်ခံးလီၤဝဲလၢ လ့ဘ့ၣ်ပှၢ်ကစၢၢ်တဘ့ၣ်န့ၣ် ခံးလီၤတခံးလီၤ ခံးလီၤတခံးလီၤနီၤ. ဖျါက့ၤမးဘီၣ်သိၣ်ဒုးနၤ မဲာ်ချံခံဖျၢၣ်, အဝဲသ့ၣ်ကခးတၢ်သ့ၣ်သူၣ်လီၤကတုၤသးလီၤကတုၤကၠီနၤ တုၤလၢတၢ်အိၣ်သးမၤသးယဲၢ်တဘျီဒုး တဘျီန့ၣ်န့ၣ် ကၠီၤသွဲဒီး ဖးဘိခိၣ်ဒီးဒီတကိးသၢဂၤန့ၣ်နီၤ ဃုထံၣ်နၢထံၣ်ပိာ်ကျဲလၢၤဘၣ်နီၤ, ဘီၣ်သိၣ်ဒုးန့ၣ်သ့ၣ်ဂီၤတထံၣ်လၢၤ ယဘၣ်တၢ်ခံးဒိၣ်တလၢနၤ, ပှၢ်တဘျီန့ၣ် မ့ၣ်အူဒီးဖးဆါဒီးလူၤကလ့ၣ်လူၤကလၢၢ်နီၤ, ပှၢ်ဒွဲၣ်ထီၣ်ဝဲယဲလီၤနီၤ, ဒွဲၣ်ထီၣ်ဆိကုာ်သ့ၣ်ကုာ်နၤ ပှၢ် တကကဲတကကဲကကဲတကကဲနီၤ, တၢ်သီၣ်ပံန့ၣ် တၢ်တဲတၢ်ဖီဝဲသ့ၣ်န့ၣ် တၢ်ဖီဝဲန့ၣ် တၢ်ဖီဒီးဖီအ့ၣ်ဒီးအ့ၣ် ပှၢ်ဘီၣ်သိၣ်ကနီၤအိၣ်ဒၣ်ဝဲသ့ၣ်နၤ, လီဝါဒံးဘၣ်ထံထံ န့ၣ်ထံၣ်တဘျီတဘျီလီၤနီၤ, လၢသ့ၣ်ခီၣ်ထံးယဲနမၤဘီၣ်သိၣ်တန့ၢ်ဘၣ်နီၤ, နဟးလၢပှၢ်ပူၤနပသ့ပျဲၢ်သ့န့ၣ်နီၤ, မ့ၢ်အိၣ်လၢသ့ၣ်ခံဒီးနခိးခး, တၢ်အံၤတၢ်လၢကွၢ်ဆၢၣ်မဲာ်လီၤသးတၢ်ခံးလီၤပျၢ်န့ၣ် အ့ၣ်ဖီဒီးအ့ၣ်ဖီ, ဘီၣ်သိၣ်နာ်က့ဂဲၤပျုၢ်ဂဲၤစးဖီဝဲသ့ၣ်သၢဂၤန့ၣ်နီၤ, ကျိဖျိးဝၣ်ဖျိး မ့ၣ်ကွံာ်ဖျိး မံကံဖျိးကလၢ်လီၤ. ခံဂၤသၢဂၤန့ၣ်နီၤ မ့ၢ်မၤလၢဖးဘိခိၣ်တဂၤဒီး ဘၣ်ဒိပၠး ဆါပၠးလံဒီး တၢ်ဖီထုးအီၤဖဲလီၤန့ၣ်နီၤ, ပှၢ်ကစၢ်မၤတပ့ၢ်လၢၤဝံၤလီၤမးဖဲတၢ်ခီၣ်ထံးဖဲန့ၣ်, မ့ၢ်ဘၣ်ဃးလၢကၠီၤသွဲန့ၣ်နီၤ တၢ်ဖီဝဲအကံၣ်ဒုၣ်န့ၣ်နီၤ တၢ်တဲတၢ်လၢကံၣ်ဒုၣ်န့ၣ် သွံၣ်လီၤဝဲန့ၣ်နီၤ, တဘျီန့ၣ် တူၢ်ကျဲၢ်တူၢ်ကျဲၢ် ပလၢၢ်ကျိပလၢၢ်ဝၣ်တဘၣ်လၢၤယံၣ်ဘၣ် ဒီးတၢ်တဲတၢ်လၢအဒိၣ်ဖုဝဲတဂၤနၤ, တၢ်ဖီအ့ၣ်ထုးဖီအ့ၣ်တနါဘှဲဒုးဘၣ်ဒိဒုးကိးညါစဲးမးနီၤ, မ့မ့ၢ်လၢကၠီၤသွဲဒုးဘၣ်ဒိဒိၣ်ကတၢၢ်လီၤ တၢ်အ့ၣ်ထုးပၠးကံၣ်ဒုၣ်န့ၣ်, တဘျီညါန့ၣ်န့ၣ်နီၤ အဝဲသ့ၣ်သၢဂၤဒုး ဘၣ်တဘၣ်ဒုးဘီၣ်သိၣ်ဒုးက့ၤစ့အီၤလၢအပၠးလီၤမးနီၤ, ဟဲလီၤဘၣ်လၢဘီၣ်သိၣ်အလီၢ်ဘီၣ်သိၣ်အကျဲယံၤ, ဒီးလၢတၢ်တပာ်သူၣ်ပာ်သးတၢ်လီၤတူၢ်လီၤဆီတမံၤန့ၣ်နီၤ, ကျိပိၢ်ထီၣ်တၢ်တထံး ပိၢ်ထီၣ်ပြံဘၣ် ကျိခိၣ်ဒုးပိၢ်ဝဲစဲး, အဒံးစဲးဟဲကၢ်သိးလၢကၠီၤသွဲအကျိလီၤမးနီၤ, ဖဲလဲၤထၢထီၣ်ဝဲလၢတၢ်ပူၤခိၣ်န့ၣ်, ပိၢ်ထီၣ်ထံၣ်န့ၣ်, ဘီၣ်သိၣ်တဒုန့ၣ်ဝံလီၤမးဖဲန့ၣ် ပြူ မတၤခးလီၤ, မ့ၢ်ယၤဘၣ် နၢ်ပုၢ်ဒ့, ယၤတမ့ၢ်ဘၣ် ယတခးကျိဘၣ် ယမၤတပ့ၢ်ဘၣ်လၢယပှၢ်သးဘၣ်ဒိဆါမး, မတၤခးကျိလီၤ, တမ့ၢ်ဒိၣ်ဖုယံၣ်ဘၣ် တမ့ၢ်ဖးဘိခိၣ်ယံၣ်ဘၣ် တဘျီန့ၣ် ကၠီၤသွဲန့ၣ်ကွၢ်ထီၣ်ကွၢ်လီၤဝဲန့ၣ် ကွၢ်ဝဲလၢကနၣ်ဝဲလၢကျိပိၢ်လီၢ်နီၤ, ကျိပိၢ်လၢတဘူးတယံၤဒီးမးနီၤ, ကွၢ်ဝဲန့ၣ်ထံၣ်ဝဲဒၣ်ပှၤဆၢထၢၣ်တဂၤနီၤ, ကမၤဒီးဆ့ကၤလၢပျၢၤတဘ့ၣ်နီၤ ကပီၤပၠးကယီကယီနီၤ, နံၤဒီးပၠးဝဲဒၣ်ကမူကမူနီၤ, ကွၢ်ဝဲကၠီၤသွဲန့ၣ်မးနီၤ, ကျၢၢ်ကျါလီၤဝဲအခိၣ်ကျဲ ကျဲဒ်သိးလၢဟ့ၣ်ဝဲတၢ်ဟံးစုကွၢ်မဲာ်ညါန့ၣ်မးနီၤ ဒီးဖျါယံၤဒီးယံၤဒီးယံၤဒီး တမ့ၢ်သိးပှၤခါလီၤလီၢ်ခံလၢဂုၤလီၢ်ခံတမ့ၢ်ဘၣ်, လဲၤဖျါယံၤဒီးယံၤဒီးဒ်သိးလၢပှၤခီၣ်ဒုးတတုၤလီၤလၢဟီၣ်ခိၣ်လိၤဘၣ်န့ၣ်မးနီၤ, ယံၤဒီးယံၤဒီးကပီၤန့ၣ် ဆံးလီၤဆံးလီၤဆံးလီၤဒီးလီၤမၢ်က့ၤဝဲဒၣ်လၢကၠီၤသွဲမဲာ်ချံပူၤလီၤ. ကၠီၤသွဲန့ၣ် ကးဝဲဒၣ်အပုၢ်နၤ, ဘိခိၣ် နထံၣ်ယၤလၢန့ၣ်လၢန့ၣ်, ထံၣ်တၢ်နီတမံၤဘၣ် ပှၢ်ကၠီဒိၣ်မးတပ့ၢ်လၢၤဘၣ်ဝံၤလီၤပၠးနီၤ, ဒိၣ်ဖုနထံၣ်ယၤလၢန့ၣ်, ထံၣ်မတၤလဲၣ်ဒိၣ်ဖုဧၢ လၢဘၣ်ဒိဘၣ်ထံးအဝံၤဒီးခိၣ်တကဲလၢၤဘၣ်. တဘျီန့ၣ်ကၠီၤသွဲတဲတမ့ၢ်ဘၣ်, တၢ်ထံၣ်ဖုသးပှၢ်တဂၤ တဲဒၣ်ကပီၤပၠး ဘၣ်တဘၣ်ဒုး လီၤဂာ်ဘၣ်သးလၢအခးကျိဖုသးပှၢ်နီၤ, ဘၣ်တဘၣ်အခးဘီၣ်သိၣ်တဒုလီၤနီၤ, ကိညါဂ့ၤကလၤ မ့တမ့ၢ်ဒုးသံမ့ၢ်ပသၢဂၤဒုးနီၤ, ဘီၣ်သိၣ်တဒုန့ၣ်ရ့လီၤဖဲအဝဲသ့ၣ်ခီၣ်ထံးဖဲန့ၣ်နီၤ, ဆိၣ်တ့တ့ ဘၣ်ဒီးဖုသးပှၢ်န့ၣ် ခးဝဲတထံၣ်လီၤနီၤ ဘီၣ်သိၣ်တဒုန့ၣ်, တဘျီန့ၣ်နီၤ, မိၤဆိကၠီၤသွဲဒီးနၢ်ဝဲတပၢၢ်တဘှါယ့ၢ်ဘၣ်နီၤ, ဒီးလီၤဘှံးလီၤတီၤဒိၣ်ယ့ၢ်နီၤ, ဒီးမုၢ်နၤယီၤမုၢ်ဟါပၠးတၢ်ခံးပၠးကဲန့ၣ်, အိၣ်ဘှံးဒီးအိၣ်သါက့ၤဝဲဖဲ အဝဲဒၣ်လ့ဘ့ၣ်ပှၢ်ဖိခွဲန့ၣ် အိၣ်မံဝဲဖဲန့ၣ် တုၤမုၢ်ဝါတဘျီန့ၣ်နီၤ ပှၢ် စုအ့ၣ်စုခီၣ်အ့ၣ်စုနၤဧၢနီၤ, ဘီၣ်သိၣ်ယါမနၤကၢန့ၣ် သွံၣ်ပၠးဒီးတနၤ, တၢ်မ့ၢ်ဟီဒုဒီး ပှၤညီဂံၢ်ဆူၣ်ဘါဆူၣ်ဒီးတသံယ့ၢ်ဘၣ်နီၤ, တုၤလၢမုၢ်ဝါတဘျီန့ၣ် ထိလီၤကိၣ်ဒီးဟဲက့ၤလီၤဝဲလၢလ့ကတီၢ်ထံး, ဟဲက့ၤလီၤအိၣ်ဘှံးအိၣ်သါက့ၤလၢလ့ကတီၢ်ထံးဒီး စဲးဟဲက့ၤဝဲ, စဲးဟဲက့ၤဝဲဒီးတုၤဝဲဖဲလီၤလၢ ဖိဒိၣ်ခွါစံၣ်လီၤဆံၣ်ဆါအိၣ်တနၤန့ၣ်မ့ၢ်နီၤ တဝီန့ၣ် ဖးဘိခိၣ်ဒုးသးတမံဘၣ်နီၤ, တူၢ်ကျဲတူၢ်ကျဲနီၤ လဲၤကွၢ်ကဒါဝဲနိၣ်တဖျၢၣ်န့ၣ်န့ၣ်နီၤ, တၢ်တဲဒၣ်လၢ နိၣ်တဖျၢၣ်န့ၣ် ဃ့ထးဒ့ဝဲဒီတဖျၢၣ်လီၤနီၤ, လီၤသံးမးကွံာ်, ဖဲဖးဘိခိၣ်ခးလီၤဝဲဒၣ်ကျိဖဲလွံၢ်ထံၣ်ယဲၢ်ထံၣ်ခးလီၤဝဲအကၠီကျိန့ၣ်မ့ၢ်နီၤ, ဒီးတဲပၠးဝဲအကၠီမ့ၢ်ဂ့ၤ အဒိၣ်ဖုမ့ၢ်ဂ့ၤလၢတၢ်ဂ့ၢ်ကဲထီၣ်သးလၢနိၣ်တဖျၢၣ်လီၤသံးလံ တဘျီန့ၣ် ခံဂၤသၢဂၤန့ၣ် တကနၣ်ဃုာ်လၢၤက့ဘၣ်နီၤ, ဆဲးဟဲက့ၤဝဲကယီကယီခိၣ်န့ၣ်လိၤထီၣ်က့ၤလၢ ဘၣ်ဃးလၢကၠီၤသွဲအဒူအိၣ်တဝီဘၣ်လီၤ. ဟဲက့ၤတုၤထီၣ်တဘျီန့ၣ်ဒၣ်နီၤ ဒူဖိတဝီဖိသ့ၣ် မုၢ်လံၤမုၢ်ပှၢ်သဝီသးပှၢ်အမါသ့ၣ် ထံၣ်အီၤဒီးသူၣ်ခုသးခုသူၣ်ဆူၣ်သးဆူၣ်ဒီးက့ၤနီၤ, ခံမံၤတမံၤဒီး သဝီသးပှၢ်သ့ၣ်တအိၣ်လၢၤဘၣ်ဒီး ပှၤပိာ်တံၢ်ပိာ်ခွါလၢကကွၢ်ထွဲဒူကွၢ်ထွဲတဝီလီၤတံၢ်လီၤဆဲးသ့ၣ်ဒီး ထီၣ်ဘးနီတဂၤက့ဘၣ်. အဝဲသ့ၣ်ဟဲက့ၤတုၤဖဲန့ၣ်တဘျီန့ၣ်နီၤ, မ့ၢ်ဘၣ်ဃးလၢကၠီၤသွဲန့ၣ် သံကွၢ်ဒီးဝဲသဝီသးပှၢ်အမါန့ၣ်, ဒီးမၤသးယါလဲၣ် မုၢ်ဂၤဧၢနီၤ တၢ်အိၣ်သး တၢ်လီၤတိၢ်လီၤဆီဒုးတအိၣ်လၢၤဘၣ်, စးထီၣ်ဖဲနခးက့ၤဝဲဒ့ၣ်တဘ့ၣ်န့ၣ်န့ၣ် တၢ်မ့ၢ်အီၤဒုးဒီး ပိာ်နီၣ်ပိာ်မုၣ်ဒီးပိာ်မၢၤဒီးပှၤ ပိာ်ခွါလၢဒိၣ်တုာ်ခိၣ်ပှဲၤ ကွၢ်ထွဲသဝီလၢတံၢ်လီၤဆဲးတအိၣ်ဘၣ်ဒီး သးဒုးသးပျံၤက့ၤနီၤ, နဟဲက့ၤတုၤဒီးသူၣ်ကလၢၤထီၣ်သးကလၢၤထီၣ်က့ၤဖးဒိၣ်ဖိဒိၣ်နီၤ. ဖဲန့ၣ်ကၠီၤသွဲန့ၣ်နီၤ ဒီးအဒိၣ်ဖုန့ၣ် က့ၤကိးဝဲလၢအဒၢးန့ၣ် ဒိၣ်ဖုနီၤ, ပကအိၣ်ကိးညါထီၣ်က့ၤသးနီၢ်ခံသီသၢသီတနွံခံနွံနီၤ, မ့ၢ်ကိးညါထီၣ်ဒီးသးမိၣ်သးလဲၤကဒါက့ၤပှၢ်လၢသးပၢ်လီၤမၢ်တဘ့ၣ်န့ၣ်နီၤ, မ့ၢ်သးပၢ်န့ၣ်အိၣ်မူအိၣ်ဂဲၤဒံးဧါ, မ့ၢ်သးပၢ်န့ၣ်သံလံဧါ, မ့ၢ်သးပၢ်န့ၣ်ဟးဖျိးဧါနီၤ, သးတဲတဘၣ်ဘၣ်နီၤ, သးမိၣ်သးလဲၤမးနီၤ. နၢ်ဟူလၢမံၤဒိၣ်မံၤဒိၣ်မး ပှၢ်တဘ့ၣ်န့ၣ်နီၤ, ပှၢ်ဒူပှၢ်ကိၢ်, လၢညါကအပၢ်လဲၤဂၤဒီး အဝဲသ့ၣ်ဒီးနီၢ်ဆံးတဆဲး တမ့ၢ်လၢမိၤဆိဖးဒိၣ်ဒံးဘၣ်, ဒီးအပၢ်တကွဲအီၤဘၣ်မးနီၤ. မ့ၢ်ဘၣ်ဃးလၢအမိၢ်ဒုးတၢ်တပာ်ဖျါဂ့ၢ်က့ၤဘၣ်နီၤ. ဒီးတၢ်တဲတယုၢ်ဒုးအိၣ်ဒံးဖးထီဘိညါနီၤ. မ့ၢ်ဘၣ်ဃးလၢအကူးတၢဒုး ပကပာ်ပတုာ်ဆိဖဲအံၤလီၤနီၤ, မိၤဆိဖးဒိၣ်ကၠီၤသွဲဂ့ၢ်မးနီၤ. အကူးခံဒီးခဲက့ၤလၢ မ့ၢ်ချုးမ့ၢ်ဒါမးဒီးကပာ်လီၤကဒါန့ၣ်သုနီၤ. တၢ်ဘျုး.